Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ် ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, ဒီးယမံၤဒုးအိၣ်ခံဖျၢၣ်, ပှၤတနီၤနီၤဒုးကိးယၤလၢဖးစၢ်ရၣ်, ဒီးတနီၤနီၤဒုးကိးလၢ Saw Karen လီၤ. အဃိန့ၣ် တကတီၢ်ညါဒုးပှၤနၤ ယဟဲက့ၤဒီးယကတဲပျးန့ၢ်ကဒီးသု ဘၣ်ဃးလၢ မိၤဆိဖးဒိၣ်ဖုဒူကူ ဒီးအလံၤခွါစီၤသ့ၣ်မံၤ အကူးန့ၣ် 13 ကိး. အဃိန့ၣ် တၢ်ကိး 13 ကိးအံၤန့ၣ် ကမၤဝဲသးဒ်လဲၣ်, ပတမၤယံာ်မၤနီၢ်တအဲၣ်ထီတၢ်လၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနီၤ, ဒီးပကလဲၤလၢဖုဒူကူဒီးစီၤသ့ၣ်မံၤအဂ့ၢ်အကျိၤန့ၣ်လီၤ. ပှၤနၤတဘျီဒ်န့ၣ် တၢ်တဲဝဲပှၤတုၤလၢဖုဒူကူဒီးစီၤသ့ၣ်မံၤန့ၣ် ဟဲက့ၤတုၤဝဲလၢအဟံၣ်အဃီန့ၣ် တဲတသ့လၢၤဘၣ်. နဝဲအိၣ်ကဒီးဖဲန့ၣ်တနံၤဝံၤတနံၤ တသီဝံၤတသီန့ၣ် အိၣ်ဝဲဖဲန့ၣ်ထီၣ်ဘးစှၤသီလီၤဒ်န့ၣ်, အစီၤသ့ၣ်မံၤန့ၣ် စံးဝဲပှၤ မ့ၢ်ဘၣ်နၤဖု, နမၤတၢ် နပဟးထီထီပဟးလီၤလီၤကဲအံၤ တၢ်ဒီဖု, လၢခံဒုးမ့ၢ်ဟးဒုး မၤမၤကျိချံပှၤသးမ့ၢ်တီကဲအသးနၤ. ဖုဒူကူတဲအီၤ ဖုလံၤဧၢ, ဆၢကတီၢ်ခဲဒုးတဘၣ်ဒံးဘၣ်ဖုတဲ, ဖုန့ၣ် ကစးထီၣ်မၤလိနၤတၢ်အူတၢ်ပီ အကတီၢ်ညါဒုး နကဘၣ်အိၣ်ဘှံးအိၣ်သါလၢဟံၣ်လၢဃီသၢ. တၢ်တဲအီၤဖု, နကစးထီၣ်မၤလိယၤတၢ်အူတၢ်ပီဧါ. တၢ်တဲအီၤဖုလံၤ တၢ်လၢတၢ်အူတၢ်ပီန့ၣ် မ့ၢ်နကစးထီၣ်မၤလိန့ၣ် ဖုတဲ နကဘၣ်မၤအီၤတဆီတဆီတဆီလီၤ. တနံၤန့ၣ်နကဘၣ်မၤအီၤတစဲး, တနံၤန့ၣ်နကဘၣ်မၤအီၤတစဲးလီၤ. နမၤအါအါန့ၣ် နတိၢ်နီၣ်တန့ၢ်ဘၣ်တဘျီဃီန့ၣ်. တဘျီန့ၣ် စီၤသ့ၣ်မံၤန့ၣ် ပှၤအဖုန့ၣ်စးထီၣ်မၤလိအတၢ်အူတၢ်ပီလံ. နတဲ နတဲတသ့လၢၤဘၣ်နၤပှၤ, နစီၤသ့ၣ်မံၤန့ၣ် မၤလိဝဲတၢ်အူတၢ်ပီထီၣ်ဘးဖဲန့ၣ် တနွံတနွံဘျဲၣ်ဘျဲၣ်ခံနွံလီၤဒ်န့ၣ်, နပှၤဒ်သိးလၢကစၢ်တဂၤဂီၢ် ဘၣ်ဃးလၢဘၣ်ကူဘၣ်ကါဘၣ်ကူဘၣ်ကွဲသ့ၣ် နဘၣ်ဃးလၢတၢ်အူတၢ်ပီမၤလိဆိဝဲလၢအဂ့ၤတကပၤမး, လၢအစၢ်တကပၤယလီၤ, နာ်က့အစၢ်လၢအဆူၣ်ယါန့ၣ်, အစီၤသ့ၣ်မံၤန့ၣ် တနွံဘျဲၣ်ဘျဲၣ်လီၤဒီး, အဘျဲၣ်နၢ်ပၢၢ်ထီၣ်ဝဲဖးညါနၤ, တဘျီန့ၣ်ဘၣ်တနံၤတခီန့ၣ် သုသ့ၣ်ဒီဖုလံၤခံဂၤန့ၣ် ဆ့ၣ်နီၤတဲသကိးတၢ်လၢဒၢးပူၤန့ၣ်, တခီခီ ဒီးမၤလိဝဲတၢ်အူတၢ်ပီတခီခီန့ၣ်, တဘျီအဃိန့ၣ် လၢဒၢးခီၣ်ထံးန့ၣ် တဝီသးပှၢ်ကလုၢ်သီၣ်နၤ, အၢ ဖါတံၢ် အၢ ဖါတံၢ်, မတၤတဂၤလီၤ, ယၤလီၤ တၢ်တဲအီၤပှၤ, နဖျဲးနၤ ဖိဒိၣ်လဲၤထီၣ်အိၣ်ကိးတၢ်သ့နၤ ဖိဒိၣ်တဝီသးပှၢ်, အဟဲထီၣ်သု, တဝီသးပှၢ်န့ၣ်လဲၤထီၣ်လံ, တၢ်တဲဝဲဟဲကၠီၣ်ဝဲဒီးတကွံသးသ့ၣ်တၢ်သူတၢ်သၣ်နၤဧၢ ဟဲထီၣ်တုၤန့ၣ်, လီၤလၢဖုဒူကူဃဲၤဃဲၤလီၤဒုးပှၤ ယမၤဘူးဝဲဖုဒူကူမး, ဘၣ်တဘျီန့ၣ်ပှၤ တၢ်တဲဝဲတဝီသးပှၢ်န့ၣ် ပှၤဟဲဆ့ၣ်နီၤတကတီၢ်ညါတဒ်သိးလၢညါဘၣ်နၤဧၢ, အဝဲလၢညါအပူၤကွံာ်သီန့ၣ် ဟဲန့ၣ်ဟဲဟးထီၣ်ဟးလီၤလီၤ, တဘျီညါပှၤအဝဲဟဲန့ၣ် ကွၢ်ထံဝဲစီၤသ့ၣ်မံၤတဂၤနၤ ကွၢ်ကွၢ်တၢ်ပှၤတၢ်အူတၢ်ပီအိၣ်ယါန့ၣ် ပှၤကွၢ်ဝဲပှၤဒ်ယၤဘၣ်န့ၣ်, တဘျီဖိဒီး, နပှၤ, စီၤသ့ၣ်မံၤန့ၣ် ကတၢ်ဖျဲးတၢ်တဲအီၤဖိဒိၣ်, တဝီသးပှၢ်န့ၣ်ကမ့ၢ်ဘၣ်နၤဖိဒိၣ်, တၢ်လၢဖုဟ့ၣ်နၤတၢ်ဂ့ၤတၢ်ဝါတရၢန့ၣ် ဖုတဲထဲအီၤမ့ၢ်မုာ်နီၤ မၤအီၤမ့ၢ်မုာ်နီၤ ဖုတဲ, ဖါတံၢ်တဲနၤဟူဧါ, ခဲကအုဒီးကကဲထီၣ်လၢတၢ်ဒိးတၢ်မုၢ်, မၤမုာ်နီၤ ဖီၣ်မ့ၢ်ဘူး မၤမ့ၢ်ဃံး နၤဟူဧါ, ကခုခုကယာ်လီၤနသးက့ၤ, ဘၣ်ဃးလၢတၢ်ဒုးတၢ်ထုန့ၣ်ဒ်ဒဲး, မၤဟးဆှဲးအီၤမ့ၢ်န့ၢ် တဘျီန့ၣ်, တဲသကိးတၢ်တဘျီဖိလီၤဒုး စီၤသ့ၣ်မံၤန့ၣ်ဝဲ, လဲၤဝဲလၢအဂၤန့ၣ်, လဲၤဖျဲးလဲၤဖျီၣ်လဲၤကူသ့ၣ်မုၢ်ဖျါသ့ၣ်မုၢ်သ့ၣ်ညါဘၣ်, တဲသကိးတၢ်နၤတဲတဲတဘျီဖိလီၤဒုး ပှၤတဝီသးပှၢ်န့ၣ် ကဖျဲးတဖါတံၢ်, နမၤစီၤသ့ၣ်မံၤတၢ်န့ၣ်, အတၢ်တဲအီၤဖါတံၢ်ဧၢ နမၤလၢတၢ်တခိၣ်န့ၣ်ဒုး ဘၣ်ဒီးအါနတၢ်ဟးအီၣ်ဟုၣ်အီၣ်ဘျၣ်တၢ်, ဟးဟံးတၢ်ကလၢ်သ့နၤ ဟးဟံးတၢ်နီတဘျီဝဲလဲၣ် တၢ်တဲအီၤဖိဒိၣ်, တခီမ့ၢ်လၢဖုဖါတံၢ်မၤန့ၢ်အီၤန့ၣ်, ဖျိလၢခဲန့ၣ် ပှၤသဲးသးမးတဟးအီၣ်ဟုၣ်ဘၣ် ပှၤသ့ၣ်မုၢ်ကုၢ်ခံမး အသးပူၤမးတလိၣ်ထီၣ်ဘၣ်ဃးလၢတၢ်အီၣ်ဟုၣ်အီၣ်ဘျၣ် ဖုတဲတၢ်တဒုန့ၣ်ဒီး တမ့ၢ်ဘၣ်ဃးလၢတၢ်အီၣ်ဟုၣ်ဒီး, နတၢ်တဒုန့ၣ်ဆူၣ်, တမ့ၢ်ဒ်သိးလၢ အဟးအီၣ်ဟုၣ်အီၣ်ဘျၣ်တၢ်ကယိယိဖိဘၣ် တၢ်တဲမ့ၢ်ဘၣ်လဲၣ် တၢ်တဲတၢ်တရၢန့ၣ် အတူၢ်အစၢၤအသွဲၣ်အါလၢ ပှၤမ့ၢ်ဆဲးန့ၣ် ပှၤတအီၣ်ဟုၣ်တၢ်ဘၣ်အိၣ်တသ့ဘၣ်န့ၣ်လီၤဒီးခိၣ်တီ, တၢ်တဲဖါတံၢ်, ကနၣ်လၢနမၤန့ၢ်အီၤတယံာ်ဒံးဘၣ်နၤ, အဃိန့ၣ်ဒီး တဲတၢ်ဟးအီၣ်ဟုၣ်တၢ်ဘၣ်နီၤ, တအီၣ်ဟုၣ်တၢ်နီတဘျီယံာ်ဘၣ်နၤ, တၢ်တဲဝဲစီၤသ့ၣ်မံၤတၢ်ဝဲတၢ်ဖုဒူကူဆဲးန့ၢ်အီၤသးမံညီဖးကရဲၣ်တဒုနၤတဒုန့ၣ် တမ့ၢ်ဒ်သိးလၢသးမံညီကလီကလးတဒုန့ၣ် ကၢ်သိးဒီးသးမံညီကၠီပာ်ယါန့ၣ်ဒံး, ဟးအီၣ်ဟုၣ်တၢ်ဘၣ်. အဝဲတဘျီန့ၣ်တဲသကိးတၢ်တဲတဲ မ့ၢ်ကၢ်န့ၣ်ဒီးကၢ်န့ၣ်, အိၣ်ကိးဝဲအသရၣ်အဖုဖါတံၢ်တဘျီဖိဒီးအဝဲက့ၤ, သဝီသးပှၢ်န့ၣ် ဘျီဒုးစီၤသ့ၣ်မ့ၢ်န့ၣ် ပှၢ်တၢ်ကွၢ်အိၣ်ဝဲဒ်အလုၢ်အကျိၤဖံးတၢ်မၤတၢ်ထူးပျီဟံၣ်တၢ်ဘုၣ်ထိၣ်ဖီၣ်ဆီန့ၣ် တဘ့ၣ်အဖိဒီး တုၤလၢမၤအီၣ်မၤအီအီၣ်မ့ၤအီထံဝံၤမုၢ်ဘၣ်လီၤကန့ၣ် တဲသကိးတၢ် တဲတဲသကိးတၢ်တဘ့ၣ်အဖိလီၤဒုး စီၤသ့ၣ်မ့ၢ်ဒီးတၢ်တဲဝဲတၢ်ဝဲအိၣ်ဝဲလၢဟံၣ်လၢဃီထီၣ်ဘးလၢတဒီနွံတဒီနွံဘျဲၣ်လီၤဒုး ပှၤအိၣ်ဝဲတၢ်ကၢၣ်ထီၣ်အသးက့ တဘျီန့ၣ် အဝဲတဲဝဲအဖုနၤဧၢနၤ နဖု အတမံၤဂ့ၤတမံၤဂ့ၤ ပှၤဖုယအဲၣ်ဒိးလဲၤဟးအီၣ်လိာ်ကွဲဒီးပှၤတၢ်ခဲကနံၣ်အံၤ သးနံၣ်တၢ်ညါဒုးအိၣ်ထီၣ်က့ၤလံ. အဃိန့ၣ်ဒုး မ့ၢ်စံးလၢဒိၣ်တုာ်ခိၣ်ပှဲၤဒုး ကစၢ်တဂၤကီၢ်ဒုးကွၢ်လီၤသးသ့နၤ. အဃိန့ၣ်မ့ၢ်ဘၣ်နၤဖု ယဘၣ်သးလဲၤဟးလၢပှၢ်ယီၢ်ပူၤထံးမ့ၢ်န့ၣ် ကအဲၣ်ယၤနၤ. ဖုဒုးကအိၣ်ဒီးဖုလံ နကလဲၤပှၢ်ယီၢ်ဖဲလဲၣ်တက့ၢ်က့ၢ်လဲၣ်. ယဆိကမိၣ်ယကလဲၤလၢတဝီနၢ်ပၤထံးလၢဘၣ်ခီတက့ၢ်န့ၣ်မး တၢ်တဲအီၤဖု. အဃိန့ၣ်ဒီးမ့ၢ်ယကနၣ်လၢအဟၢဒုးနီၤ ပှၢ်တဘ့ၣ်န့ၣ်ဒုးတၢ်အၢတၢ်သီတအိၣ်ဘၣ်. ဖုဒုးကူတဲအီၤ တၢ်တဲအီၤဖုလံ ပှၢ်လၢန့ၣ်တကွဲးန့ၣ်ဒုးဖဲန့ၣ် တၢ်မဲာ်ညါနီၤ တနံၤမုၢ်ကျဲပှၢ်တဘ့ၣ်န့ၣ်ဒုးတၢ်အၢတၢ်သီဒုးတအိၣ်ဘၣ်. ဘၣ်ဆၣ်သနာ်က့ဒီးတၢ်တဲလီၤတံၢ်တသ့ဘၣ်. ဒီးတၢ်တဲအီၤဖုကံ နမ့ၢ်လဲၤလၢန့ၣ်ဘၣ်န့ၣ် ပှၤတဝီန့ၣ်အိၣ်ဖဲန့ၣ်တဖျၢၣ်က့ၤ နမ့ၢ်လဲၤထီၣ်ဘးလၢတသီဘျဲၣ်ကျဲန့ၣ် အဃိဒီး နလဲၤဃုအီၣ်ဃုအီတၢ်လၢန့ၣ်ပၤန့ၣ်ဘၣ်သ့ၣ် ပှၤဒူဖိတဝီဖိသ့ၣ် ပှၤထီၣ်အလီၢ်သ့လီၤ. အဃိန့ၣ်ဒီး အနကလဲၤညီတပှၢ်တၢၢ် တၢ်တဲအီၤပှၤဖုယဘၣ်သးလဲၤနၤ. ဖုဒုးကူကွၢ်တၢ်ယၤခီယၤခီ အါ ယလံၤခွါဒုးဘၣ်ဟ့ၣ်အီၤတၢ်ကူၣ်ဘၣ်ကူၣ်သ့ဒုးဟ့ၣ်လံနၤ. တၢ်မၤတၢ်လဲၤခီဖျိ တကပျၢ်ညီလၢပှၢ်ပူၤတဂၤထံး တၢ်တဲအီၤဒီးဖုလံ နမ့ၢ်ဘၣ်သးလဲၤဒီးနလဲၤတဂၤဘူးဧါနၤ တၢ်တဲအီၤဖုတဲ. အါ ဖုလဲၤတဂၤတဘူးဒ်လဲၣ် လဲၤဘူးဝဲသ့. ဖုလံ နလဲၤမ့ၢ်ဘူးန့ၣ်လဲၤခီ ဘၣ်နီတမံၤဘၣ်ဖုတဲ. စီၤသ့ၣ်မ့ၢ်ဒၣ်ပှၤဖိသၣ်ခွါတုၤလီၤဒုး နတဂၤန့ၣ်ဟးဝဲဘူးလီၤ. ဝါ တဘျီန့ၣ်ကတဲာ်ကတီၤထီၣ်ဝဲကျိချံပှာ်သးလံ. နဒ်သိးလၢကျိချံတၢ်အူတၢ်ပီန့ၣ် တၢ်တဲဝဲအဖုန့ၣ် တၢ်မၤန့ၢ်အီၤဆံး နသၢတိၢ်လွံၢ်တိၢ်ဖဲန့ၣ် အဖုန့ၣ်မၤလီၤလၢ နမ့ၢ်တိၢ်ဖုတၢ်အၢတၢ်သီလၢ အဆူၣ်ဆူၣ်ကိၢ်ကိၢ်မး ဒီးသူအီၤကျိချံပှာ်သးတရၢန့ၣ် အဝဲကတဲာ်ကတီၤထီၣ်ဝဲအလီၢ်အကျဲတဂၤန့ၣ် အဖုဒုးတပျၢ်အခံလၢၤဘၣ်. တဘျီညါအဖုန့ၣ်အဲၣ်ဒိးကွၢ်စၢ်ကွၢ်မး အဝဲတဘျီန့ၣ် စီၤသ့ၣ်မ့ၢ်န့ၣ် တၢ်တဲဝဲဘၣ်ဃးလၢတၢ်အူတၢ်ပီဒုး မၤလိဝဲလၢအဖုအိၣ်ဒီနွံဒုး ပှၢ်သၢဖျၢၣ်လွံၢ်ဖျၢၣ်ဒုး တိၢ်နီၣ်ဝဲဘၣ်ကနၤက့ၤလီၤ. ဒ်သိးလၢဘၣ်ကူဘၣ်ကါလၢကစၢ်တဂၤအဂီၢ်လီၤမး. တဘျီန့ၣ် နစီၤသ့ၣ်မ့ၢ်န့ၣ် တၢ်တဂီၤန့ၣ် ကၠီထီၣ်ဝဲကျိဖိဝၣ်ဖိဝံၤဒီး စီၤသ့ၣ်မ့ၢ်န့ၣ်လဲၤဝဲဒၣ်ပှၢ်ဖးဘျဲၣ်လဲၤဝဲလၢပှၢ်ပူၤန့ၣ် လဲၤဒီးလဲၤ လဲၤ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  မ့ၢ်တဲလၢဖုန့ၣ် ပှၢ်ထွဲထီၣ်ဝဲလၢတဝီဃၢၤလၢ ဘၣ်တပၤလီၤန့ၣ် တဲတသ့လၢၤဘၣ်. ထီၣ်က့ၤလၢသ့ၣ်ဖိဝၣ်ဖိလၢသ့ၣ်ဖးထီဝၣ်ဖးထီန့ၣ် နသ့ၣ်ဖိဝၣ်ဖိခံန့ၣ် တၢ်မ့ၢ်ထိၣ်ဖိလံၣ်ဖိပှ့ၤသယုၢ်သယုၢ်နၤဝဲလဲၤ လဲၤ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 ဝဲတၢ်န့ၣ်ပှၢ် ကတ့ၢ်တၢ်မၤသးလၢမုၢ်မးလီၤနၤ လဲၤဝဲဖျိတၢ်ဘၣ်အူက့ၤဘၣ်. လဲၤတိဝဲလၢဝၣ်ကလုာ်ကျါဝၣ်မံၤကျါဖဲန့ၣ်တီၤန့ၣ် ဖးပျဲၢ်ကွၢ်ဝဲသံသူၣ်က့ၤ တၢ်လီၢ်တကွဲးဒၣ်အါလၢဝၣ်လဲၤလဲၤဒီး ကွၢ်ကၠိဒီးဝဲလၢမဲာ်ညါန့ၣ် ဝၣ်ကလုာ်န့ၣ်တခိၣ်ဒိၣ် တခိၣ်ဒီးနၤ ဝဲဖးပျဲၢ်ခီဃီဝဲဝၣ်ကလုာ်တကျါတတီၤန့ၣ် အဝဲလဲၤလဲၤလဲၤဒုး တတိဝဲဒ်သိးလၢတၢ်ဟိတၢ်ဃီတရၢန့ၣ်က့ၤဘၣ် ဆိကမိၣ်ဝဲမ့ၢ်တိဒုးကခးဝဲတဒု တမၤဝဲအဒုဘၣ်တဒုလီၤ ဆိကမိၣ်ဝဲန့ၣ် အဝဲလဲၤ လဲၤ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  မ့ၢ်တဲလၢဖုန့ၣ် ပှၢ်လဲၤဝဲတဘံၣ်ဟးဖိဒီးတလၢက့ၤဝဲဝၣ်ကလုာ်ကျါဝၣ်ခိၣ်ဖဲန့ၣ်သၢခိၣ်လွံၢ်ခိၣ်န့ၣ် လဲၤတလၢဝဲလီၤဒုး ကွၢ်ဃီၤလၢမဲာ်ညါဘၣ်န့ၣ် ဝဲပှၢ်န့ၣ်ဖျါထီၣ်ဝဲဖဲန့ၣ်တဘ့ၣ်န့ၣ် ပှၢ်တဘ့ၣ်န့ၣ်ဒုး ပှၢ်မုၢ်သီထိပူၤက့ၤလီၤ ပှၢ်ဒုးပှၢ်ဖးဒိၣ်ညါက့ၤနၤ ပှၢ်ဖိတဘ့ၣ်န့ၣ် နယဲဒုး ပှၢ်တဘ့ၣ်န့ၣ် ပူၤဘၣ်ဃးလၢတၢ်ဒူတၢ်ကိၢ်ဒုးတအိၣ်ဘၣ် တၢ်တဲဝဲဒၣ် ဒ်သိးလၢတၢ်ဒူတၢ်ကိၢ်န့ၣ်တအိၣ်ဘၣ် ဘၣ်ဆၣ်သနာ်က့ဒုးတဲလီၤတံၢ်ဝဲတသ့ဘၣ်နၤဧၢ စီၤသ့ၣ်မ့ၢ်န့ၣ် ပှၢ်ဖးပျဲၢ်လဲၤလီၤဝဲဖဲန့ၣ် ပှၢ်တဘ့ၣ်ပူၤန့ၣ် ကနၣ်ကွၢ်တၢ်ယၤခီယၤခီ ပှၢ်တဲတသ့လၢၤဘၣ် သ့ၣ်ခံန့ၣ် ကယူၤကြ့ကီးကယူၤပှၢ် ကီၢ်ထိၣ်ဒိၣ်ကီၢ်ထိၣ်တၢ်ကီၢ်န့ၣ် နလီၤဝဲလၢပှၢ်တဘ့ၣ်န့ၣ်အပူၤန့ၣ် လဲၤလီၤဝဲဖဲန့ၣ်တဘံၣ်ဟးဖိဒီး အမုၢ်ဘၣ်လီၤန့ၢ်အီၤ 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ်လီၤဒုး ဘှၢ်လီၤဝဲမ့ၤဖိထံဖိအီၣ်ဝဲမ့ၤဒီးတၢ်တိာ်တၢ်ဂံၢ်သ့ၣ်လၢဝၣ်လၢ်လၢပှၢ်အီၣ်ထီၣ်အီၣ်ဒံးအီၣ်ဝဲသ့န့ၣ် ဝဲတုၤလၢဖးပျဲၢ်အီၣ်မ့ၤအီထံဝံၤန့ၣ် ကွၢ်ဝဲကဘၣ်ကွၢ်လီၤမံတဘျီညါ ဒွးဝဲအိၣ်သ့ၣ်တခိၣ်တဂၤလီၤဒုး ကြီကြဲးဒီးလီၤ သ့ၣ်ဒ့သၢဒ့လွံၢ်ဒ့ဒုး ဆ့ၣ်နီၤကျၢၤမံန့ၣ်လီၤ ဆိကမိၣ်ဝဲ ဆှါ ဆှါန့ၣ်ဒီးတဝဲသ့ၣ်ဝါကျၢၤဖဲန့ၣ်တခိၣ်န့ၣ် သ့ၣ်တခိၣ်န့ၣ် တၢ်တဲဝဲဘၣ်ဝဲခံဖီဟုညါက့ၤ ဖးပျဲၢ်ကွၢ်ဝဲဘၣ်ပိာ်သ့ၣ်တခိၣ်ယါ ဖးထီညါနၤ တဘျီန့ၣ်ဒုး ထီၣ်လၢသ့ၣ်ခံန့ၣ် တ့ထီၣ်ဝဲဒဲဖိကၠီၣ်ဖိတဖျၢၣ်က့ၤ ဖဲန့ၣ်ဆ့ၣ်နီၤဝဲပာ်လီၤထၢၣ်ဖိမိၢ်ဖိတြီၢ် မံဝဲဘျၢတူၢ်ယူၤသ့န့ၣ် ဝံၤဘျီဒီး တၢ်ဟဲက့ၤလီၤလၢသ့ၣ်ခီၣ်ထံးန့ၣ် လဲၤဒၢးပာ်ဝဲထံဖိနိဖိဝံၤန့ၣ် ဖးပျဲၢ်တၢ်တဲဝဲမုၢ်ဟါလီၤတုၤလီၤဒီး အဝဲထီၣ်ဝဲလၢသ့ၣ်ခံန့ၣ် ထီၣ်ဝဲလၢသ့ၣ်ခံန့ၣ် တၢ်တဲဝဲတချုးလၢထီၣ်ဒုး ဘၣ်ဃးလၢစံကွီၤလၢတၢ်အူတၢ်ပီလၢတၢ်ခီၣ်ထံးဒုးတပာ်အဖုန့ၣ် မၤပျးဝဲအသိးဒီး အဝဲမၤဝဲယံၤလီၤ. တၢ်တဲဝဲမၤဘၣ်ဆၣ်သနာ်က့ တၢ်အူတၢ်ပီတရၢန့ၣ် တမ့ၢ်ဒ်သိးအကၠိလၢဆီအိၣ်ဘၣ်. နာ်က့ဒုးမ့မ့ၢ်လီၤတၢ်ဝံတၢ်နါလၢကၢ်ဒုး နတၢ်မၤတန့ၢ်ယံၤမး တၢ်တဲဝဲ. အဝဲစီၤသ့ၣ်မ့ၢ်န့ၣ်ထီၣ်ဝဲလၢသ့ၣ်ခံထီၣ်ဆ့ၣ်နီၤလၢ ဒဲဖိကၠီၣ်ပူၤန့ၣ် ကနၣ်ဒီးယၤခီ ဟီနၤပှၤကွၢ်ဒီး တၢ်လီၢ်တၢ်ကျဲဒုးသ့ၣ်ဒိၣ်ကျိၤသွါ သ့ၣ်လၢ်ဘီၣ်ဝၣ်လၢ်ပြါကဲဒုး ခဲဂီၤဒုးဂၢၢ်တမ့ၢ်ဂီၢ်ဒုး န ကစီၤခးညီတၢ်ဟိတဒုန့ၣ် မ့ၢ်န့ၢ်တဒုဒုးဘၣ်လီၤ. ထီၣ်တၢ်ဟိအထီၣ်တယၤန့ၣ် တဘျီန့ၣ် ပှၤဖးပျဲၢ်ကစီၤအဝဲအိၣ်ကစီၤဝဲလၢသ့ၣ်ခံန့ၣ် ခီ ခီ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 ဒၣ်တဘျီဘျီဒုး ပှၤမုၢ်ဟါလီၤတုၤ တုၤလၢမုၢ်ဟါလီၤတုၤန့ၣ် ပှၤတၢ်ထိၣ်ယူၤတပျီၢ်လံၤ ယူၤတပျီၢ်လံၤ လူၤနိၣ်ဃ့ဃုအီၣ်ဝဲဆူးဆါန့ၣ် အဝဲဖးပျဲၢ်န့ၣ်သးလဲၤကယၢၤ ကယၢၤ ကယၢၤ ကယၢၤနၤ တဘျီဖိနၤ လၢလၢ်တပၤန့ၣ် လၢလၢ်တပၤန့ၣ် စီၤသ့ၣ်မ့ၢ်နၤဝဲနၢ်ဟူဝဲကျိန့ၣ် ပာ်အိၣ်ထီၣ်ဖဲန့ၣ်တထံၣ်နၤဧၢကဒၢန့ၣ် ဒီးတုၤလၢကျိပာ်အိၣ်ထီၣ်ဝဲသီၣ်ကဒၢန့ၣ် ဖးပျဲၢ်ဆဲးဒီးနၤကုလံနၤဧၢ မတၤခးကျိဂၤလီၤ. ဝဲနၤတဘျီနၤဝဲတၢ်သးတလဲၤတယၢၢ်တယၢၢ်လၢၤဘၣ် ခီကနၣ်ဒီးနၤ ဝဲနၤဝဲကနၣ်ဝဲ ကျိသီၣ်တထံၣ်န့ၣ်ဒုးပှၤ လီၤဂာ်မးဒ်သိးလၢပှၤ ပှၤဟးဃုအီၣ်ဃာ်အီၣ်တၢ် ပှၤခးကျိခီတၢ်လၢဆၣ်ဖိကီၢ်ဖိလၢမုၢ်ခံမုၢ်နၤလီၤမ့ၢ် အဝဲဆိကမိၣ်ဝဲဘၣ်ဒီးအါ နၤယဲဘၣ်ဒီးဟဲခီတၢ်ဒီးကဘၣ်တဃဲၤလိာ်သးဒီးပှၤတဂၤဂၤသ့ ဟဲဃုအီၣ်ဃာ်အီၣ်တၢ်လၢမုၢ်ခံမုၢ်ဟါဟဲခီတၢ်ကဲန့ၣ် ဒီးအဝဲတပာ်သူၣ်ပာ်သးကံဘၣ်. တဘျီနၤဝဲတီလီၤကဒီးဝဲအခိၣ်န့ၣ် ဒီးအဒ်မုၢ်နၤခီဒ်တခီခါအီၣ်တၢ်ဘၣ် ဘၣ်ဆၣ်သနာ်က့လၢမုၢ်ဆါခီမးဒီးကဟးကစီၤဝဲဒၣ်ဆၣ်ဖိကီၢ်ဖိန့ၣ် အဃိန့ၣ်ဒီးအဝဲန့ၣ်တပာ်သူၣ်ပာ်သး ဆိကမိၣ်ဆိကမးတၢ်နီတမံၤက့ဘၣ်. အနၤဖးပျဲၢ်ခီ ခီခီလီၤဒုး တနၢ်ဟူတၢ်သီၣ်လီၤတိၢ်လီၤဆီဒီး အဝဲကျ့ၤလီၤဒီးအဝဲအခိၣ်သးခံမ့ၢ်န့ၣ် သးန့ၣ်လဲၤကဒီးကယၢၤကယၢၤနၤ ဝဲနၤပျ့ၤတပျ့ၤတဘ့ၣ်အဃိလီၤဒုး ပှၤတၢ်မံန့ၣ်လီၤဒီးဝဲစီၤသ့ၣ်မ့ၢ်က့လီၤ. တၢ်မံန့ၣ်လီၤဒီးဝဲစီၤသ့ၣ်မ့ၢ်န့ၣ် ကတၢ်ကဘၣ်လၢ 7 နၣ်ရံၣ် 8 နၣ်ရံၣ်လံ တဘျီညါ ဝဲတဘ့ၣ်အဖိလီၤနၤ လၢကဒီးလၢ်လၢလၢ်တပၤန့ၣ် စီၤသ့ၣ်မ့ၢ်န့ၣ် အနၢ်တကးထံၣ်နၤ အဝဲနၢ်ဟူကဒီးကျိန့ၣ် ပာ်အိၣ်သီၣ်ကဒီးဖဲန့ၣ်ကဒၢတထံၣ်လံနၤဧၢနၤ တဘျီန့ၣ်ဒီးစီၤသ့ၣ်မ့ၢ်န့ၣ် အနၢ်မီၢ်ဒီးကဒီးခိၣ်ရီနၤ အ့ဟ့နၤ အ့ ကျိန့ၣ်သီၣ်ကဒီးတထံၣ်လံနၤဧၢနၤ အ့ ဘၣ်ဒီးပှၤတရၢညါန့ၣ်ဒုး ခးအီၣ်တၢ်ဒုးဆၣ်ဖိကီၢ်ဖိကရံးဘၣ်ဖဲန့ၣ်ခံဒုဒီး ဆိကမိၣ်ဝဲဒၣ် အဝဲတပာ်သူၣ်ပာ်သးဘၣ် အဝဲတဘျီန့ၣ် အဝဲပှၤတၢ်ကျိသီၣ်လီၤဒုးနီၤ နၤဂ့ၤပှၤဂ့ၤ ပဟးလၢခိပှၢ်ပူၤန့ၣ် တၢ်ပတသ့ၣ်ညါသ့ၣ်ထွဲခံဒုး ပမံတန့ၢ်ယဘၣ် ဝဲဒုးမံဝဲတန့ၢ်လၢၤဘၣ် ခီ ခီ ခီခီတၢ်တဘံၣ်အဖိန့ၣ် နၤအဝဲန့ၣ် ကနၣ်ဝဲတၢ်လီၤတိၢ်လီၤဆီဒိၣ်ဒီး တီလီၤကဒီးအခိၣ်သးဃံနၤ တီလီၤဝဲအခိၣ်သးဃံန့ၣ် တဲတသ့လၢၤဘၣ် နၤသးန့ၣ်လဲၤကဒီးတယၢၢ် တယၢၢ် တယၢၢ် တယၢၢ်တဘံၣ်အဖိလီၤနၤ တၢ်ကလံၤန့ၣ် နၤတၢ်ဟဲတဲဘၣ်မးနၤဒ့ခံဖဲန့ၣ်တထံၣ်နၤဧၢ အတၢ်ဟဲတဲဘၣ်မးနၤဒ့ခံန့ၣ် မျး ကၢ်သိးကလံၤအူတဲဝဲညီန့ၣ် တဘျီန့ၣ် ပှၤတၢ်စီၤသ့ၣ်မ့ၢ်န့ၣ် ပှၤတၢ်ဆဲးဒီးဝဲသးဂၢၢ်ဒီးရီၣ်ဆ့ၣ်နီၤဆိကမိၣ်ထံမးတၢ်တဘံၣ်န့ၣ် တၢ်နၢတခါအံၤဒုးတမ့ၢ်နၢဒ်သိးလၢကလံၤမုၢ်ဆ့ၣ်မုၢ်ဂီၤမ့ၢ် နၢပှၢ်နၢပှၢ် နကနၣ်ဝဲလၢအပိာ်န့ၣ် နၢလီၤဂာ်မးသးလၢဘီၣ်သိၣ်ကၠိနၤဧၢ တဘျီန့ၣ် ပၢ်ဖးပျဲၢ်ဖီၣ်ဟုတ့ၢ်ဃာ်ဝဲအကျိတကျိၤန့ၣ်ဃဲ ဆဲးကွၢ်ဝဲအကျိအဝၤလံနၤဧၢ နဆဲးကွၢ်ဝဲအကျိအဝၤကၢ် ကၢ်နၤနၤ ကွၢ်ဝဲကျိဒ်မ့ၢ်လိာ်ချံသ့ၣ် မဲာ်ဖိသ့ၣ် စရံးဖိသ့ၣ် တၢ်အိၣ်လၢအပူၤခဲလၢာ်လီၤ. ခီတၢ်တမံၤလၢၤဘၣ်တဘျီန့ၣ် ဝါ ခီခီတဘျီန့ၣ် ကလံၤန့ၣ်အိၣ်တဘံၣ်အဖိဒီးအတၢ်ဟဲတဲဘၣ်ကဒီးနၤဒ့ခံဖဲန့ၣ်တထံၣ် ဝါနၢပှၢ်န့ၣ်တအိၣ်ထီၣ်တက့ၢ်နၤ အံၤ နမတၤဒုးအမျိုးလဲၣ်နၤ ခီကဒီးနၤ ခီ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  တဘံၣ်အဖိန့ၣ် ကလံၤန့ၣ်ဟဲတဲဘၣ်ကဒီးနၤဒ့ခံဖဲန့ၣ်တဘံၣ်နၤ ဝါကလံၤန့ၣ်ဟဲတဲ ဒ့တဲဘၣ်န့ၣ် နစီၤသ့ၣ်မ့ၢ်န့ၣ် ပှၢ်နၢဘၣ်ဝဲဘီၣ်သိၣ်အကၠိန့ၣ် ဒ့ဆူၣ်ထီၣ် ဒ့တဲဘၣ်ဒ့ဆူၣ်ထီၣ်တဘံၣ်အဖိလီၤဒုန့ၣ် နပှၢ်စီၤသ့ၣ်မ့ၢ်န့ၣ်တၢ် နကွၢ်လီၤဝဲအစုဒ့ခီၣ်ဒ့န့ၣ် ကသုန့ၣ်ညါမးမျါ မျါမျါနၤဧၢ ဒ်သိးမးလၢတၢ်အၢတၢ်သီကဟဲတုၤအီၤလီၤဒုန့ၣ် စီၤသ့ၣ်မ့ၢ်န့ၣ် နဝံအကလၤန့ၣ် ကၢ်သိးသ့ၣ်ညါဝဲန့ၣ် စီၤသ့ၣ်မ့ၢ်ကွၢ်လီၤဝဲ နစုဒ့ခီၣ်ဒ့န့ၣ် တၢ်တဲဝဲဒၣ် အတၢ်န့ၣ်ဟဲကသွံဒီးမျါ မျါမျါနကွၢ်ထံထံနထံၣ်လီၤ မ့ၢ်ကွၢ်ဝဲ တလံၤတပျၢ်ဒုတထံၣ်ဘၣ် စီၤသ့ၣ်မ့ၢ်န့ၣ် တၢ်တဲဝဲအါ တဘ့ၣ်အဖိန့ၣ် ခိၣ်သးဃံတၢ်ယူၤဒီးဖဲန့ၣ် ခံထံၣ်သၢထံၣ် တစဲးကးခံစဲးကးယါန့ၣ် ဒ်သိးမးလၢစီၤသ့ၣ်မ့ၢ်နၤနးနၢယံလီၤ တၢ်တဲဝဲ, တဘ့ၣ်အဖိန့ၣ် ဝဲဖးပျဲၢ်တၢ်ဆ့ၣ်နီၤဂီၤလီၤခီၣ်ဒ့လၢၤဘၣ်, ဆ့ၣ်နီၤလၢကၠီကၠီခီၣ်ဃဲ နကွၢ်တၢ်လၢခိၣ်လၢ်ဒ့နၤ, ဝဲစီၤသ့ၣ်မ့ၢ်နၤ အဝဲကွၢ်တၢ်လၢခိၣ်လၢ်ဒ့ဒီး အဝဲဖုးမးဆၢဖုးဒီး, အဝဲကွၢ်ဝဲတၢ်ခိၣ်တၢ်ဃၢၤတၢ်ကပိာ်တၢ်ကပၤန့ၣ် ဝံၤအဝဲထံၣ်တၢ်လၢာ်ကၠီဒီး, စီၤသ့ၣ်မ့ၢ်နၤ အဝဲကၠီထံမးသးနၤဧၢ, ဘၣ်မနုၤဃိလၢအကစၢ်န့ၣ် ထးလၢပှၢ်ပူၤတဂၤ နီတဘျီဘၣ်န့ၣ်ထံၣ်ဧါ, အတၢ်လီၢ်ဖုးအီၤတတၢတဘျီ, မ့ၢ်ဖးပျဲၢ်ကွၢ်အ့ၣ် မုၢ်နၤခီဟဲတၢ်အံၤ, မ့ၢ်မုၢ်ဆါခီဘၣ်, ဒီးမုၢ်နၤခီဒၣ်ဝဲထံၣ်မးတၢ်န့ၣ် တၢ်တဲဝဲဖျါဝဲကဂၢၢ်ကလါန့ၣ်, တၢ်မ့ၢ်သးဒ်တထံၣ်တၢ်ဒ်သိးဒီးမုၢ်ဆါခီဘၣ်, အကဒုတစဲးဖိ, ကဒုနာ်က့န့ၣ်, ထံၣ်တၢ်ဖျါစဲးစဲးဖိလီၤ. ဝဲစီၤသ့ၣ်မ့ၢ်န့ၣ် လီၤကမၢကမၣ်, ဘၣ်ဆၣ်သနာ်က့ဒုးတၢ်လီၤကမၢကမၣ်ဒၣ်ကဲဝဲနကစၢ်မဲာ်သၣ်ချံအဃိဒုးအါ, မၤဝဲတသ့ဘၣ် စီၤသ့ၣ်မ့ၢ်န့ၣ်ကွၢ် ကွၢ်ကွၢ်တၢ်တဘ့ၣ်အဖိန့ၣ် ကွၢ်ကၠိခီဝဲလၢတဘူးတယံၤတၢ်မဲာ်ညါဖဲန့ၣ် သ့ၣ်ဖးဒိၣ်ဖဲန့ၣ်တခိၣ်န့ၣ်, အလီၢ်ခံန့ၣ် အဝဲထံၣ်ဝဲဒၣ်လၢ သ့ၣ်တရ့ဝၣ်တရ့န့ၣ် ဟူးဝဲဖဲန့ၣ်ယီၤယုၤ, ယီၤယုၤနၤဧၢ, စီၤသ့ၣ်မ့ၢ်ကွၢ်ဝဲထံ, ပှၤတၢ်တဲဝဲဖဲန့ၣ် စီၤသ့ၣ်မ့ၢ်ကွၢ်ထံဝဲခါန့ၣ် နကလံၤန့ၣ် ဟဲအူညါမးအူ, တၢ်တဲဘၣ်ဝဲနၤဒဲခံန့ၣ်, ဘီၣ်သိၣ်ကၠိဝဲန့ၣ်, အစီၤသ့ၣ်မ့ၢ်ကွၢ်ကွၢ်တဘ့ၣ်အဖိလီၤနၤ, လၢတၢ်ခဲကျါတပိာ်ကျါဖဲန့ၣ်သ့ၣ်တခိၣ်န့ၣ် အခီၣ်ထံးန့ၣ် ပာ်အၢထီၣ်န့ၣ် ဝ့ၢ်စီၤသ့ၣ်မ့ၢ်ကွၢ်န့ၣ်, စီၤသ့ၣ်မ့ၢ် ဆ့ၣ်နီၤမးရီၣ်နီၤကွၢ်ဝဲ အဘီၣ်သိၣ်ဖးပှၢ်ဝဲဖဲန့ၣ်ဒုန့ၣ်, စီၤသ့ၣ်မ့ၢ်တမၤယံာ်မၤနီၢ်သးဘၣ် တဘျီန့ၣ် ဖးပျဲၢ်ထးအုးထီၣ်ဝဲကျိလံ, ပညိၣ်ဃီၤဝဲကျိလံ, နပှၢ်ပညိၣ်ဃီၤဝဲကျိန့ၣ် ကွၢ်ဝဲလံ, မ့ၢ်ဖျါဒုးခါက့ၤလီၤ, မ့ၢ်ဖျါမုၢ်နီၢ်ဒုး, အဝဲတဘျီန့ၣ်တဘံၣ်အဖိန့ၣ် ဘီၣ်သိၣ်န့ၣ်တၢ် ကၠီခိၣ်သးခံလီၤဒီး ဘီၣ်သိၣ်န့ၣ်ကွၢ်ထံအီၤန့ၣ်, ဘီၣ်သိၣ်န့ၣ်ကွၢ်ထံအီၤ တၢ်တဲဝဲဖဲ စီၤသ့ၣ်မ့ၢ်န့ၣ်တုၤ လီၤကဟုလီၤကညီဝဲန့ၣ်, စီၤသ့ၣ်မ့ၢ်ဆံးဝဲတီတီခဲန့ၣ် ဘီၣ်သိၣ်န့ၣ်အနၢ်တပၤထံန့ၣ် တၢ်ဖျါဝဲဒီးသ့ၣ်တခီန့ၣ်ဒံးဧါ, ဆံးဝဲလိၤလိၤအနၢ်တပၤထံန့ၣ် လိၤလံဧါ, လိၤလံန့ၣ်, စီၤသ့ၣ်မ့ၢ်န့ၣ်အကျိန့ၣ် ပာ်အိၣ်ထီၣ်ဝဲဖဲန့ၣ်တထံၣ်လံနၤဧၢနၤ ဒီးတုၤလၢစီၤသ့ၣ်မ့ၢ်န့ၣ်ကျိပာ်အိၣ်ထီၣ်ဝဲဖဲန့ၣ်ထံၣ်န့ၣ်, တၢ်တဲဝဲဝ့ၢ်, ဘီၣ်သိၣ်တဒုန့ၣ် တ့ၢ်ဘၣ်ဒီးဃီၤဝဲတီတီခဲန့ၣ် တၢ်ဘၣ်န့ၣ်တဘၣ်လၢအနၢ်တကၤထံလၢၤဘၣ်, အဝဲတၢ်တဲဝဲဒၣ်တၢ်ဘၣ်ဝဲလၢကိာ်ဘိခီၣ်ထံးနၤဧၢ, တဘျီန့ၣ်တၢ်တဲဝဲပှၤကျိချံဒုကျိချံပှၤသးမုၢ်ဆ့ၣ်မုၢ်ဂီၤလီၤ, ဘၣ်မနုၤဃိလဲၣ် ခးဝဲပၢၢ်န့ၣ် တၢ်တဲကဒီးဝဲလၢဘီၣ်သိၣ်တဒုန့ၣ် တမ့ၢ်လၢဘီၣ်သိၣ်လၢအဝံအနါကဲလီၤသးလၢတၢ်ဃူတၢ်ဖိးအစိဘၣ် အကဲဝဲဒၣ်န့ဆၢၣ်ဘီၣ်သိၣ်လီၤ. ဝဲတဘျီန့ၣ် ဘီၣ်သိၣ်ဖးကရၢ်ဒ်န့ၣ် နဘၣ်ဒိဝဲ, ဘီၣ်သိၣ်ဘၣ်က့န့ၣ် ဖးပျဲၢ်န့ၣ် ဟဲကီၢ်ကညီ ကျူမူကျူမူကျူမူဝ့ၢ် ဟဲတဖိခဲခူၣ်အဝဲမ့ၢ်စီၤသ့ၣ်မ့ၢ်န့ၣ် ဆါလီၤဝဲအံၤ အ့ကွဲးအစံကွဲးအတၢ်မလဲၣ်သ့ၣ်ညါမးနီၤ. ဖးပျဲၢ်ဟဲထီၣ်မီမါဝဲသ့ၣ်တခီန့ၣ် မွါမွါမး ဝဲဖးပျဲၢ်ဟဲထီၣ်တဖိဒ်န့ၣ် တၢ်တဲဝဲပှၤစီၤသ့ၣ်မ့ၢ်န့ၣ် တံၢ်လီၤဂုာ်လီၤဝဲကျိချံပာ်သးန့ၣ် နတံၢ်လီၤဂုာ်လီၤညါမးကျိချံပာ်သးန့ၣ် ဃီဃာ်ဃီဃာ်ဃီဃာ်တဘ့ၣ်အဖိနၤ. တၢ်တဲဝဲဘီၣ်သိၣ်တဒုန့ၣ် ဖျဲၣ်တဖျဲၣ်န့ၣ် အသ့ၣ်တခိၣ်န့ၣ် တၢ်ခံဖီၣ်ဟုတၢ်ဖးဒိၣ်ညါ. ဘၣ်ဆၣ်သနာ်က့ဒုး တၢ်ဘီၣ်သိၣ်တဒုန့ၣ်ဒုး ခီပညီလၢပှၤခးဘၣ်အီၤတၢ် ဘၣ်ဒီးကျိပိာ်မုၣ်ကဒုး ဆၢကဖျါလီၤမး. ဝဲတဘျီန့ၣ် ဘီၣ်သိၣ်ဒုန့ၣ် ဟဲတဖိထီၣ်ဝဲတုၤလၢ စီၤသ့ၣ်မ့ၢ်အိၣ်န့ၣ် အစီၤသ့ၣ်မ့ၢ်ဒဲတဖျၢၣ်န့ၣ် ကဒီးဃ့ဝဲတမ့ၢ်ဒဲမုၢ်နီၢ်ဧဲ ဃ့ကစီၤဝဲဒိးဝဲတနၤဂီၤလီၤမး. ဟဲတဖိကရၢ်ဖုစီၤသ့ၣ်မ့ၢ် ကျူဘိအတၢ်မလဲၣ်သ့ၣ်ညါမး လီၤတဲာ်ဝဲလၢသ့ၣ်ခီၣ်ထံးလၢာ်ကၠီ စီၤသ့ၣ်မ့ၢ်ခးအီၤတချုးဒီး ခးဘၣ်တထံၣ်န့ၣ် အဝဲတဘျီန့ၣ် တငီငါဝဲစီၤသ့ၣ်မ့ၢ်လၢသ့ၣ်တခိၣ်န့ၣ် တဲတသ့လၢၤဘၣ်. စီၤသ့ၣ်မ့ၢ်ဒၣ်ကျိအဝၤဖျိးက့ၤလၢလၢန့ၣ် လီၤတဲာ်ညါမးလၢဟီၣ်ခိၣ်လိၤန့ၣ် အိၣ်ဘူး စီၤသ့ၣ်မ့ၢ်လီၤတဲာ်လၢခီၣ်ထံးန့ၣ် ဝဲစီၤသ့ၣ်မ့ၢ်ဖုးနီၢ်ဆၢဖုးနီၤ ကွၢ်လီၤဝဲဟု, အဝဲလီၤတဲာ်လၢအခီၣ်ဒ့ဆီယၤ, တလီၤတဲာ်လၢအစုဒ့ဘၣ် လီၤတဲာ်လၢခီၣ်ဒ့ဆီ. ဘီၣ်သိၣ်န့ၣ် ဟဲက့ၤတဖိလၢညါ ကီၤငါကီၤငါကီၤငါဝဲ, တဘျီန့ၣ် စီၤသ့ၣ်မ့ၢ်န့ၣ် တၢ်တဲဝဲအခါချံကွံာ်ဒီးဝဲထဲကူလၢဘၣ်ဘၣ်န့ၣ် ကတၢၢ်ယံလီၤဝဲ နီၢ်ဘီၣ်သိၣ်ဝဲ, နဘၣ်တၢၢ်ဝဲသု. တဘျီန့ၣ် ပှၤဖးပျဲၢ်ခါချံထီၣ်ဝဲကွံာ်ဒီးဝဲအခံဒၣ်ထဲဘၣ်ဘၣ်န့ၣ် တဘျီန့ၣ် ဖးပျဲၢ်လဲၤဃူ ဝ့ၢ်ဃီသးတကဲဝံၤန့ၣ် လဲၤတဘိဘၣ်. စီၤသ့ၣ်မ့ၢ်န့ၣ် အဝဲလီၤကမၢကမၣ်က့ၤနၤ, အ့ဟ့ၣ်ဒီး ယထွဲဒီးယခီၣ်တခါ ယဖျိးပသံဖးယံၤ, အဝဲထွဲထီၣ်ကဒီးခီၣ်တခါန့ၣ် ဖျိးဖးယံၤ, နဘီၣ်သိၣ်န့ၣ် ဟဲလူညါ ဂူဂူဂူန့ၣ်, အဒီးစီၤသ့ၣ်မ့ၢ်န့ၣ် လီၤကမၢကမၣ်နၤ, ကွၢ်ဝဲတၢ်န့ၣ် တၢ်တဲဝဲလၢအဂီၢ်န့ၣ် မုၢ်ဆါခီဝဲလံတၢ်ကါအံၤန့ၣ် စီၤသ့ၣ်မ့ၢ်စံးဝဲဖဲန့ၣ် ဖျိးခံစံးဒီးသၢစံးလီၤနၤ, လၢအမဲာ်ညါန့ၣ် အိၣ်ဝဲဝဲကွၢ်တၢ်လဲၤစံးဝဲန့ၣ် လိၤလၢပှၤယီၢ်ပူၤမးမး. အမဲာ်ညါန့ၣ် စီၤသ့ၣ်မ့ၢ်န့ၣ် မဲာ်ကျံဘၣ်လၢသ့ၣ်ခံန့ၣ် အဝဲထံၣ်လၢ ပှၤဖါတံၢ်သးပှၢ်ဖဲန့ၣ်ဂၤနၤဧၢ, ဖါတံၢ်ဂၤန့ၣ် ကွၢ်ဝဲဒုးတသ့ၣ်ညါဝဲမဲာ်သူမဲာ်သးဘၣ်. အဝဲထံၣ်ဝဲဖါတံၢ်သးပှၢ်ဖဲန့ၣ်တဂၤန့ၣ် အတၢ်အိၣ်လၢသ့ၣ်ခံန့ၣ်မ့ၢ်တဟၢ ပှၤဘျီန့ၣ် ဖါတံၢ်သးပှၢ်န့ၣ် တၢ်တဲဝဲပှၤ အစီၤသ့ၣ်မ့ၢ်န့ၣ်ကွၢ်ထီၣ်တဘ့ၣ်ယၤဖိယံၤလီၤဒီး ပှၤဖါတံၢ်ယၤန့ၣ် ဒ်သိးဒီးအဝဲသ့ၣ်ညါတၢ်ယံၤ ဖါတံၢ်သးပှၢ်န့ၣ် ခးဆူၣ်ဖးထီပျီယံၤလီၤ. အသးန့ၣ်ဒုးကဘၣ်လၢ 50 ဖဲန့ၣ်လံ, 40 ဘျဲၣ် 50 န့ၣ် တဘ့ၣ်ယၤဖိဒီး စီၤသ့ၣ်မ့ၢ်န့ၣ် တချုးကံၤဒီး ဖါတံၢ်ယၤန့ၣ် ပညိၣ်လီၤကျိလံနၤဧၢ. တၢ်တဲဝဲဖါတံၢ်ယၤန့ၣ် ပညိၣ်လီၤကျိန့ၣ်န့ၣ် ပှၤအထးခိၣ်န့ၣ် ဟူညါမး တၢ်လၢစီၤသ့ၣ်မ့ၢ်ဂီၤဒုး မုၢ်ဆါခီစီၤသ့ၣ်မ့ၢ်ကွၢ်ထီၣ်ဖျါဝဲသ့တဘူၣ်တယံၤဒီး တဘ့ၣ်ယၤဖိန့ၣ်လၢအလီၢ်ခံန့ၣ် ဘီၣ်သိၣ်န့ၣ် ဟဲကညါကျူဒူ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  ဘူၣ်ထီၣ်ဘူၣ်ထီၣ်န့ၣ် စီၤသ့ၣ်မ့ၢ်ကတၢၢ်က့ၤလီၤယၤနၤ ဆိကမိၣ်ဝဲ ကစံးဒ်ဧါ ဘီၣ်သိၣ်လူၤမ့ၢ်ချုးလူၤသ့ တဘ့ၣ်ယၤဖိန့ၣ် ဖုသးပှၢ်န့ၣ် ပညိၣ်ဃီၤဝဲကျိလၢဘီၣ်သိၣ်တဒုန့ၣ်အိၣ်န့ၣ် အမ့ၢ်ယၤန့ၣ် ပှၤဖုသးပှၢ်န့ၣ် လၢသ့ၣ်ခံန့ၣ် အကျိန့ၣ် ပအိၣ်ထီၣ်ကဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢဖုသးပှၢ်န့ၣ် ကျိပအိၣ်ထီၣ်ဖဲန့ၣ်ထံၣ်လၢ စီၤသ့ၣ်မ့ၢ်လီၢ်ခံန့ၣ် ပှၤဘၣ်ဝဲဘီၣ်သိၣ်န့ၣ် ဘီၣ်သိၣ်န့ၣ် ကိးပသူဝဲလီၤကဒၢဖဲန့ၣ်ခံထံၣ်သၢထံၣ်န့ၣ် စီၤသ့ၣ်မ့ၢ်ကွၢ်ဝဲအဖုသးပှၢ် တမ့ၢ်အတၢ်ခးဝဲ ဖးပျဲၢ်တခွဲးဂီၤဒီးဆူၣ် လဲၤဖဲန့ၣ်သူ ဝါ လဲၤဝဲန့ၣ်ဖျိကၠီၤစုၤဝဲဖုသးပှၢ်တယံၤတၢ်န့ၣ် ထီၣ်ဝဲလၢသ့ၣ်ဖးဒိၣ်ဖဲန့ၣ်တခိၣ်အခံန့ၣ် ဖးပျဲၢ်အိၣ်ဃဲလၢသ့ၣ်ကၠီၤခံန့ၣ် တၢ်ပျံၤဝဲက့ၤ ပျံၤတပျံၤဘၣ် နက့ဒုးစံၣ်ပူသးယံၤမး တၢ်ဘ့ၣ်ယၤဖိန့ၣ် တၢ်တဲဝဲပှၤစီၤသ့ၣ်မ့ၢ်န့ၣ် နၢ်ဟူဝဲဒၣ်လၢ နပှၤဘီၣ်သိၣ်န့ၣ် ငွဲလူန့ၣ် ငွဲလူငွဲလူတဘ့ၣ်ယၤဖိန့ၣ် တၢ်တဲဝဲတၢ်သီၣ်ကဒၢကဒၢကဒၢလီၤမးနၤ စီၤသ့ၣ်မ့ၢ်ကနၣ်ဒီးယၤခီယၤခီအါ မ့ၢ်ဘီၣ်သိၣ်ဒ်ဘၣ်ဒီးပျံၤဒီး ပှၤခးဖံးအီၤဒီးကျိထံၣ်ပှဲၤန့ၣ်ဒုး ဒီးလၢဖါတံၢ်သးပှၢ်န့ၣ် မ့ၢ်နတၢ်လဲၣ်နၤ စီၤသ့ၣ်မ့ၢ်န့ၣ်ခီ ခီခီမ့ၢ်တဲလၢဖုလီၤဒုးပှၤ နတၢ်တနၤန့ၣ်ဒီး ဒီတနၤန့ၣ် တၢ်ဘှံးတၢ်ဘှီန့ၣ် တုၤလၢမုၢ်ဝါတၢ်န့ၣ် စီၤသ့ၣ်မ့ၢ်န့ၣ် ဟဲက့ၤလီၤလၢသ့ၣ်ခီၣ်ထံးတုၤ ဒွးဝဲကဟးကစီၤခးအီၤတၢ်က့ၤလီၤနၤ တဘ့ၣ်အဖိန့ၣ်လၢတၢ်ကပာ်ထံနတၢ်ကလုၢ်သီၣ်တနၤဧၢနၤ ဧၢဖိဒိၣ် ဧၢဖိဒိၣ် စီၤသ့ၣ်မ့ၢ်န့ၣ် ကွၢ်ဃီၤလၢလီၢ်ခံလၢအဝဲဟဲလီၤစံၣ်ဝဲတၢ်တပၤန့ၣ်ကွၢ်ဒံး အဝဲထံၣ်လၢဖါတံၢ်သးပှၢ်ဂၤနီၤ တဂၤဃီအဝဲထံၣ်မနၤသ့ၣ်ခံန့ၣ် ဒီးစီၤသ့ၣ်မ့ၢ်ကိးဒီးဘၣ်လီၤတၢ်တဲအီၤတံၤ နကိးယၤဘၣ်မနုၤလဲၣ် နဟဲဃုအီၣ်ဃးအီၣ်တၢ်ဟီ တၢ်တဲအီၤဖိဒိၣ် ပှၤဘၣ်တဲတနၤအိၣ်တကဲးနၤ ဟဲလံ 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 စီၤသ့ၣ်မ့ၢ်န့ၣ်လဲၤကီးနၤ ပှၤသးပှၢ်ကိးလီၤဒုး တၢ်တဲအီၤဒီးဘျီဘၣ်လီၤဖါတံၢ် တၢ်တဲအီၤဖိဒိၣ်တမ့ၢ်ဘၣ်နၤ ဘီၣ်သိၣ် မနၤဒုးတၢ်စံၣ်ကီးကးတၢ်ဖဲဒုး ယထံၣ်မနၤတဘျီက့ၤ တၢ်တဲအီၤဖိဒိၣ်အါ နၤအံၤနတမ့ၢ်ပှၤကလီကလးပှၤထါမတၤအ့စံးပြဲဘၣ် တၢ်တဲအီၤဖိဒိၣ်နၤဘၣ်လူၤဘီၣ်သိၣ်ဒီးဖါတံၢ်ယၤသ့နၤ တၢ်တဲအီၤဖါတံၢ်ဘီၣ်သိၣ်ဘီၣ်သိၣ် ပစံၣ်ပူအဃီဒီး နမ့ၢ်ပလူၤလၢဘီၣ်သိၣ်နလူၤနီတဘျီဝဲလဲၣ် တၢ်တဲအီၤဖိဒိၣ် ဘၣ်လူၤဘီၣ်သိၣ်ဒ်တၢ် အမၤသံဘၣ်ဝဲပှၤကူပှၤကညီ အခံဂၤသၢဂၤညါက့ၤ ဘၣ်ဆၣ်သနာ်က့န့ၣ် ဘီၣ်သိၣ်ဒုးတမ့ၢ်လၢဘီၣ်သိၣ်ဝံဘီၣ်သိၣ်နါဘၣ် အကဲဝဲဘီၣ်သိၣ် nature ဘီၣ်သိၣ် ဘီၣ်သိၣ်လၢအဒူလီၤ တမ့ၢ်လၢအဝံအနါဘၣ် အဃိန့ၣ်ဒုးတၢ် မၤဘၣ်ဒိမၤဘၣ်ထံးမၤသံပှၤကူပှၤကညီဒုး ပဘၣ်စ့ၢ်လီၤ ဖါတံၢ်ဒုးလူၤကစီၤခးအီၤဒုး ပှၤန့ၣ်တဘျုးလၢနွံလံ ဘီၣ်သိၣ်ဒုး ဖါတံၢ်ဆိကမိၣ်လၢပှၤတဘ့ၣ်အပူၤ ဖါတံၢ်ကစဲးလၢဝံၤဒီးအါ မၤကဒံမၤကဒါစံၣ်ဖျဲးကဒီးအသး အအံၤနၤအထီၣ်ဝဲလၢ ပှၤလၢထးလၢန့ၣ်တပၤမး ဘၣ်ဒီးကလဲၤထီၣ်လၢကစၢၢ်ဖျိခိၣ်လၢန့ၣ်တၢ်လီၤ. ဟဲတၢ်တဲအီၤဖိဒိၣ်, နလဲၤပျးဖါတံၢ်ခံမုာ်ဘၣ်နၤ, နလဲၤပျးဖါတံၢ်ခံမုာ်မုာ်ဟီဒုး ပှၤ နဖါတံၢ်ဒုး ကပာ်နၤလၢမိၤဆိလၢဖျဲးကတၢၢ်ယံၤလီၤ. တၢ်တဲအီၤဖိဒိၣ် အဝဲဖါတံၢ်ဟ့ၣ်နၤခရံာ်ဒံးယံၤမး. စီၤသ့ၣ်မ့ၢ်ကနၣ်ဒီးယၤခီယၤခီ တၢ်ဒီးအါဒံး လဲၤပျးနခံဘၣ်သ့ဧါ ဆိကမိၣ်ဟဲဃုအီၣ်ဃုအီၣ်တၢ်ဖဲအံၤဒီး တၢ်တဲအီၤဖိဒိၣ် နမ့ၢ်ပျးဖါတံၢ်ခံဒီး ခံဂၤဒီးမၤသး ကိးညါဝဲတစဲးဖိ ပတဲတၢ်ပသကိးမး အဃိန့ၣ် ကဲတၢ်တဲအီၤဖိဒိၣ် နမ့ၢ်ပျးဖါတံၢ်ခံန့ၣ် ဖါတံၢ်န့ၣ်ကလီၤနၤဒ်အံၤ လၢဖါတံၢ်စ့ဘီၣ်သိၣ်တဒုန့ၣ်မ့ၢ်ဝံၤန့ၣ် ဖါတံၢ်န့ၣ် လီၤကီလၢခိၣ်သးဃံဒၣ်ဘ့ၣ်လီၤ. အခိၣ်သးဃံဒၣ်ဘ့ၣ်န့ၣ် ဖါတံၢ်ဟံးမ့ၢ်ဝံၤန့ၣ် မ့ၢ်န့ၢ်ဘၣ်န့ၣ် မ့ၢ်ဘၣ်ဃးလၢ တၢ်ဟိဧါ ခံဒုဧါ ထီၣ်တံၢ်ဧါတဒုဧါန့ၣ် ဖါတံၢ်န့ၣ် ကဟဲက့ၤကၠီအံၤနၤတုၤလၢနဒၢးဒံး နအိၣ်တဝီဖျီ တၢ်တဲအီၤဖိဒိၣ် တဲပျးဝဲလၢန့ၣ်လၢန့ၣ်န့ၣ် တၢ်တဲအီၤအၢ ဖိဒိၣ် နတဝီတမ့ၢ်လၢယံၤဒီးဖါတံၢ်တဝီ မ့ၢ်လဲၤတသီကလဲၤတသီဘျဲၣ်လီၤဒီး အဃိန့ၣ် ဂဲၤဘၣ် တၢ်တဲအီၤဖိဒိၣ် ဖျီတခီ နကျိနဝၤန့ၣ် အိၣ်တ့ၢ်လၢသ့ၣ်လၢန့ၣ် တလိၣ်နဟးကစီၤတၢ်ဖဲဘၣ် ဆၣ်ဖိကီၢ်ဖိတၢ်လီၤမး လဲၤကၠီလံမ့ၢ်နၤန့ၣ် အိၣ်လီၤလံာ်လူၤနိဃဲနီၢ်နီၢ်သ့ဘၣ် တၢ်တဲအီၤဖိဒိၣ် လဲၤဟံးက့ၤနကျိချံပှၤသးနထၢၣ်တမီၤလၢန့ၣ် စီၤသ့ၣ်မ့ၢ်န့ၣ်က့ၤ စီၤသ့ၣ်မ့ၢ်န့ၣ်က့ၤန့ၣ် ပှၤလီၤမၢ်တဘ့ၣ်ဧါ ဖိဒီးဖါတံၢ်ယၤန့ၣ် တၢ်အိၣ်ခိးဝဲဖဲန့ၣ် ဖါတံၢ်ယၤန့ၣ် မၤဃီဒီးဘီၣ်နီၣ်ထီၣ်သူဃ့လၢပျၢၤတဘိ စီၤသ့ၣ်မ့ၢ်က့ၤဟံးက့ၤအကျိအဝၤထၢၣ်မီၤတၢ်ကျိဝၤလီၤတဲာ် က့ၤဟံးက့ၤဝံၤန့ၣ် ဟဲ ဘျီဒီးဟဲဝဲတုၤဒီးပျး ဖါတံၢ်ယၤန့ၣ်ခံန့ၣ် ဝဲနၤလဲၣ် ဝဲလၢထးလၢန့ၣ်တဖၣ်န့ၣ် လဲၤ လဲၤလဲၤလဲၤ မ့ၢ်တဲလၢဖုးန့ၣ် ပှၢ်တ့ၢ်တၢ်ဝဲဒၣ်ပနံး 34 လီၤဒုး လဲၤတိၢ်ဝဲလၢထံကျိဖိဖဲန့ၣ်တဘိနၤဧၢ, ထံကျိဖိဖဲန့ၣ်တဘိန့ၣ် လီၤစဲးရ့နၤ, ကွၢ်ဝဲဒၣ်ဘီၣ်သိၣ်က့ၤစံာ်ဝဲကျဲအလီၢ်န့ၣ် ပှၢ် မ့ၢ်လါဆါမုၢ်လါဆါကျါသ့ၣ်ညါဘၣ်နၤ, ပှၢ်ဘီၣ်သိၣ်သွံၣ်ကဲကလၢ်ပၢ်န့ၣ်, တၢ်တဲအီၤဖိ ဝါဖိဒိၣ်, ဘီၣ်သိၣ်ဒ်ဘီၣ်သိၣ်ဘၣ်က့ၤ ဝံၤလီၤလူမ့ၢ်အါအါဒုးဘၣ်ဒီး ကဘၣ်လွဲၤဒီးဟီတၢ်ဒုးဒုး, တၢ်တဲအီၤဖါတံၢ်, မ့ၢ်နဘီၣ်သိၣ်ဒ်တၢ်အိၣ်မူပူၤပှၢ်, နတိဒုးတတိဘၣ်လၢကစူးကစၢ်လၢဘူးတံၢ်လံနီတဘျီယံၤဘၣ်နၤ, ဘၣ်ဆၣ်သနာ်က့ညါဒုး, မၤပလီၢ်သးယၤသု, ခနလၢယဖုတဲယၤဒုး, ဘၣ်ပလီၢ်တၢ်တဲအီၤဖိဒိၣ်, တၢ်လၢပကဲထီၣ်မိၤဆိအံၤန့ၣ်န့ၣ်, ပဘၣ်ပလီၢ်သးမးမးလီၤ. တၢ်တဲဝဲဖုသးပှၢ်တဂ့ၤပှၤဂ့ၤပှၤဝါက့ၤလီၤ, တၢ်တမ့ၢ်လၢကူၣ်ထီကူၣ်လီၤတၢ်အၢတၢ်သီလၢအခိၣ်က့ၤဘၣ်. ဝဲတဘျီန့ၣ်သုသ့ၣ်န့ၣ် တၢ်တဲဝဲလဲၤဒၢးထံဒၢးနိပျၢ်မဲာ်ပျၢ်နါဝံၤန့ၣ် ပျၢ်ထီၣ်ကဒီးဝဲဘီၣ်သိၣ်အခီၣ်လီၢ်န့ၣ် က့ၤစံာ်ဝဲအခီၣ်လီၢ်ဒီးဘျံး, ပှၢ်ကလဲၤပျၢ်ဝဲန့ၣ် လဲၤလဲၤလဲၤနၤ တၢ်က့ၤထီၣ်န့ၢ်အီၤလၢကစၢၢ်လူၢ်ပျိၢ်ခိၣ်တဖၣ်န့ၣ်, တၢ်ထီၣ်န့ၢ်အီၤလၢကစၢၢ်လူၢ်ပျိၢ်ခိၣ်တဖၣ်န့ၣ် တမ့ၢ်လၢအဘံထဲန့ၣ်ညါဘၣ်. နတဘျီန့ၣ်ပျၢ်ထီၣ်ဝဲကစၢၢ်ပျိၢ်ခိၣ်တၢ်ခွံတၢ်ခွီ ဟးခွံဟးခွီဟးဝဲဖဲတၢ်ကပိာ်ကပၤဟးဆှၢကွၢ်ဝဲဒၣ်န့ၣ်, တပျ့ၤ, တပျ့ၤတဘံဧါဖိနၤ, စီၤသ့ၣ်မ့ၢ်နၤဝဲလဲၤထံၣ်ဝဲဒၣ်လၢ တပီၢ်ဖးဒိၣ်ဖဲန့ၣ်တလိၣ်နၤဧၢ, တပီၢ်ဖးဒိၣ်ဖဲန့ၣ်တလိၣ်န့ၣ် တၢ်ဟူးညါမးရုၤ, တဘျီန့ၣ် စီၤသ့ၣ်မ့ၢ်န့ၣ်ဘျံးလီၤဝဲကျိလၢအစုဒ့လိၤန့ၣ်, စီၤသ့ၣ်မ့ၢ်န့ၣ်ဘျံးလီၤဝဲကျိလၢစုဒ့လိၤန့ၣ် ပှၤတဘျီဘျီဒုးဖါတံၢ်ဂၤန့ၣ် ကစီၤဝဲခံဂၤန့ၣ် ကစီၤဝဲဂၤပပၢ်တၢ် ကစီၤဝဲတဂၤတပၢ်န့ၣ်, ပှၤတၢ်တဲဝဲဘီၣ်သိၣ်ဒုး တမ့ၢ်လၢဘီၣ်သိၣ်လၢအဝံအနါဘၣ်ဆၣ်သနာ်က့ ဘီၣ်သိၣ်ဆှါဧဲ ဘီၣ်သိၣ်ဒုးယၤ ဖးန့ၣ်ဒီး တဘျီန့ၣ် တၢ်လဲၤကစီၤဝဲဂၤပၢ်ဂၤပၢ်တဘျီဖိဒီး ဘီၣ်သိၣ်န့ၣ်အိၣ်ဝဲတတီတၢ်ခၢၣ်သးန့ၣ်, ဘီၣ်သိၣ်အိၣ်လၢတပီၢ်ဖးဒိၣ်ဖဲန့ၣ်တလိၣ်န့ၣ်, နကယၤကယၤကွၢ်လီၤသးတဖျါဘၣ်. တဘျီန့ၣ် စီၤသ့ၣ်မ့ၢ်ထံၣ်ဝဲလၢနၤဧၢ, ဘီၣ်သိၣ်န့ၣ်တၢ်ဖျါလၢကပၤမ့ၢ် ဘၣ်ပိာ်, စီၤသ့ၣ်မ့ၢ်ပညိၣ်ကျိန့ၣ်နၤဧၢ, လၢဖါတံၢ်အဝဲဂၤနာ်က့အံၤ ကွၢ်ဝဲအတၢ်ဖျါလၢကပၤ ကပၤနာ်က့ဒီးခးကၠီလဲၣ်, တဘျီဖိလဲၣ် အသုသ့ၣ်ခံန့ၣ် ခံဂၤန့ၣ် တၢ်တဲဝဲအိၣ်ဝဲလိၤလိၤလိာ်သးန့ၣ်, အိၣ်ဝဲလိၤလိၤလိာ်သးဒီး တၢ်နီၣ်ဖဲလီၤဒုးတသ့ၣ်ညါဝဲက့ၤဘၣ်. လၢနၤပညိၣ်လိာ်သးလိၤ ယၤပညိၣ်လိာ်သးလိၤန့ၣ်, ဘီၣ်သိၣ်ဃီဒုးန့ၣ် ကွၢ်ဒီးယၤခီယၤခီတဘျီအဃိန့ၣ် ဘီၣ်သိၣ်န့ၣ် ပထိၣ်လီၤတဖိးဝဲသးလၢတၢ်ဖးလၢ်တပၤန့ၣ် အိၣ်ဒီးတၢ်ပူၤဖဲန့ၣ်တပူၤန့ၣ်, လီၤဆဲးညီဝဲရီၣ်, လၢတဘျီအဖိဒီးသုသ့ၣ်ခံဂၤနာ်က့န့ၣ်, နကျိန့ၣ်ပအိၣ်ထီၣ်ဖဲန့ၣ်ခံထံၣ်လံန့ၣ် ဒီးတုၤလၢကျိန့ၣ်ပအိၣ်ဂီၤဝဲဖဲန့ၣ်တခီတထံၣ်န့ၣ်, နသုသ့ၣ်ခံဂၤန့ၣ် တၢ်တဲဝဲတၢ်ဘူးဘူးဖိကန့ၣ်လဲၣ်, ဖျီမးလၢလီၢ်ခံဖဲန့ၣ်ခံကဒါသၢကဒါနၤ, ပှၤဖါတံၢ်သးပှၢ်တဂၤနာ်က့န့ၣ်, ရၤအံၤဖဲလီၢ်ခံဖဲန့ၣ်ခံကဒါသၢကဒါ, စီၤသ့ၣ်မ့ၢ်နာ်က့ ရၤအံၤဖဲလီၢ်ခံခံကဒါသၢကဒါက့ၤလီၤ. တဘျီန့ၣ်တဘျီအဖိန့ၣ်, စီၤသ့ၣ်မ့ၢ်န့ၣ်ဂၢၢ်ထီၣ်မးရီၣ်နၤ, ဖါပျဲၢ်ဂၢၢ်ထီၣ်ရီၣ်န့ၣ်, နဖီၣ်လီၤဝဲအဖံဘၣ်န့ၣ် ဟ့ၣ်အံၤ, ဟိ ကွၢ်လီၤဝဲန့ၣ် တၢ်တဲဝဲအတၢ်ထီၣ်ဂီၤမးတပဲာ်, နတဘျီန့ၣ်စီၤသ့ၣ်မ့ၢ်န့ၣ်, ဝ့ၢ်ဖုသံပျီၢ်ဂီၤကမၢကမၣ်နကွၢ်လီၤဝဲသးဝဲကးကဲအကျီမံၤဧၢ, တၢ်အံၤဒုး, နဖုခးဘၣ်ယၤလၢကျိမုၢ်, ဝဲတဘျီန့ၣ် ပှၤဖုသးပှၢ်ဒုးဘှ့ၣ်က့ၤလီၤ. ဖါပျဲၢ်လဲၤဃီၤဆံညါ ဝဲဖါတံၢ်, ဝဲဖါတံၢ်, လဲၤဃီၤကွၢ်ပှၤဖါတံၢ်အီၤန့ၣ်နာ်က့န့ၣ် ဖျီလၢလၢ်တပၤန့ၣ်, နစီၤသ့ၣ်မ့ၢ်လဲၤကိးဃုာ်ဒီး တၢ်တဲဝဲ ဖါတံၢ် ဖါတံၢ်, နဘၣ်မတၤလီၤ နရံၣ်န့ၣ်, ဖါတံၢ်သးပှၢ်ဂၤန့ၣ် ကွၢ်ဒီးစီၤသ့ၣ်မ့ၢ်မ့ၢ်, ဖိဒိၣ်မၤစၢၤထံၣ် မၤစၢၤထံၣ်, ဝံၢ်ဂၢၢ်ထၢၣ်လိာ်သးတက့ၢ်နၤ, စီၤသ့ၣ်မ့ၢ်ဝံၢ်ဂၢၢ်ထၢၣ်န့ၣ်, တဘျီန့ၣ်, ဆ့ၣ်နီၤဝဲန့ၣ် ကွၢ်ဒီးယၤခီယၤခီ တၢ်တဲအီၤဖျဲၣ်ဖိဒိၣ်, ဒီးဆံးမ့ၢ်သးခးဘီၣ်သိၣ်ဒီးနလၢထုးပသံနကျိခိၣ်လိၤလၢဖါတံၢ်အီၤဒံးပှၤ, တီတီဘၣ်တံၢ်ကိးတိသးဒံး ဖါတံၢ်မၤအူညါမးတဘျီနၤ, တၢ်တဲအီၤ သ့ၣ်ညါနၤ တၢ်တဲအီၤဖါတံၢ် နဲနကျိနာ်က့ နကွၢ်ယဘၣ်ဂီၤယဖံဘၣ်န့ၣ်, နလ့ထီၣ်ဂီၤတပၤက့ၤလီၤ. သုသ့ၣ်ခံဂၤန့ၣ် ကၠီထံလိာ်သးကွၢ်ဒီးယၤခီယၤခီ, တၢ်တဲအီၤဖိဒိၣ်, နတၢ်န့ၣ် နဲနပံနကျၢၤက့ၤမုၢ်, တၢ်တဲအီၤဖါတံၢ် ပံပံကျၢၤကျၢၤသ့ၣ်ညါဘၣ်နၤ ပှၤမၤတၢ်တခါဒ်ယတယၤလီၤယသးတဘၣ်က့ၤဘၣ်, တၢ်အိၣ်မူတတီဘၣ်ခးဘၣ်လိာ်သးလၢကျိကဲနီတဘျီဘၣ် တၢ်တဲအီၤဖါတံၢ်ဧၢ ဝံသးစူၤလီၤဒီးဘီၣ်သိၣ် လုၢ်ဘီၣ်သိၣ်စှီၤတဒု, လဲၤဃိကွၢ်တပီၢ်ကျါဒံး, သုသ့ၣ်ခံဂၤန့ၣ်လဲၤ နလဲၤဃီၤဃိလီၤဝဲတၢ်ခဲကျါဖဲန့ၣ်တပျၢ်နၤကွၢ်လီၤ တၢ်ကျိလီၤဖဲန့ၣ်တကျိတၢ်လီၤလၢ လၢ်တပၤန့ၣ်တဘျီန့ၣ် ဖါပျဲၢ်ထိၣ်လီၤတဖုဝဲသးရူၢ်, ဖဲန့ၣ်တၢ်လီၤဆဲးညါတၢ်ပူၤတၢ်ကျိတြီန့ၣ်, က့ၤကီးဝဲလၢ မဲာ်ညါတစဲးလီၤဒုး ပှၤကွၢ်ထွဲဘီၣ်သိၣ်န့ၣ်ခံန့ၣ်ကဲစံၣ်ညါဘီ ဘီဘီဘီတဘိးလံဘၣ်, ဝါ တဘျီန့ၣ်ကွၢ်လီၤမဲာ်ယၤခီ ယၤခီဖါတံၢ်သးပှၢ်တဲအီၤအဖိဒိၣ်, တမံၤဂ့ၤတမံၤဂ့ၤဒ်အ ဘၣ်လူၤနၤ လူၤဒံးနၤတဲဝဲ, မ့ၢ်ဘၣ်လူၤလူၤသု, ခးချံထီၣ်လၢသးလၢဘၣ်ဘၣ်န့ၣ် တၢ်တဲဝဲပှၤဖါတံၢ်သးပှၢ်န့ၣ်က့ ဘၣ်ဃးလၢတၢ်အူတၢ်ပီဒ်တထဲန့ၣ်ညါဘၣ်, ဘၣ်ဆၣ်သနာ်က့ဒ်ပှၤမ့ၢ်ဘၣ်ဃးလၢတၢ်ပံတၢ်ကျၢၤဒ် နဖးန့ၢ်ယလီၤ. တဘျီန့ၣ်ခးချံထီၣ်ဝဲသးလၢဘၣ်ဘၣ်န့ၣ် လဲၤကံၣ်ညါထၢထၢထၢ ကွၢ်လူၤဝဲဘီၣ်သိၣ်တဒုန့ၣ်, ဘီၣ်သိၣ်န့ၣ်က့ၤကံၣ်လၢတၢ်မဲာ်ညါတၢ်ပျိၤခိၣ်န့ၣ် တၢ်တဲဝဲဖျါမး, ဖျါမးကဒၢ ကဒၢကဒၢန့ၣ်, အဘီၣ်သိၣ်န့ၣ်က့ၤကံၣ်သ့ၣ်လၢဝဲလၢသီၣ်ယံၤလီၤ, အကျိဒီးအိၣ်ယံၤလီၤ. တဘျီန့ၣ် အသုသ့ၣ်ခံန့ၣ်လၢန့ၣ် လူၤဝဲဘီၣ်သိၣ်တဒုန့ၣ် ပှၤလူၤ လူၤ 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 လူၤဝဲန့ၣ် နကထီၣ်ဘၣ်တုၤလၢ အ 2 နၣ်ရံၣ် 3 နၣ်ရံၣ်လၢန့ၣ်ညါ, နကွၢ်ဝဲပှၤလူၤဝဲတချုးနၤ ဘီၣ်သိၣ်တဒုဘီၣ်သိၣ်ဆါ, တဘျီန့ၣ်တဲလီၤသးယၤခီ ယၤခီအါ တၢ်တဲအဖိဒိၣ်, နပကဘၣ်ဆါလီၤပလီၢ်ပကျဲဖဲလၢသု တၢ်တဲအါဖါတံၢ်, ဆါလီၤလီၢ်ကျဲဖဲဒုးတၢ်ဆၢကတီၢ်ဒံးဖးအါဖိညါဒီး, တၢ်ဆၢကတီၢ်ဖးအါဖိနာ်က့, မ့ၢ်ဘၣ်ဃးလၢဘီၣ်သိၣ်တဒုန့ၣ် ဖါတံၢ်လူၤအတၢ်နံၤပှဲၤသီပှဲၤန့ၣ်, ဖါတံၢ်ခးအီၤလၢကျိန့ၣ် ပှၤဘၣ်သးဘၣ်လဲၣ်နၤ ဘီၣ်သိၣ်တဒုန့ၣ် အဘ့ၣ်ဖးတီၢ်ညါဖိဒိၣ် ဘီၣ်သိၣ်ဖးပှၤဂၤဘီၣ်သိၣ်ဖးဒိၣ်ဝဲ, ဘီၣ်သိၣ်တဒုန့ၣ်, အဃိန့ၣ်ဒီး အတသံဘၣ်ဒုးတသ့ဘၣ်, ဖါတံၢ်တၢ်အၢၣ်လီၤတၢ်လၢ ပှၤဒူဖိတဝီဖိ, ကစ့က့ၤဘီၣ်သိၣ်အၢသီတဒုအံၤဒီး မ့ၢ်တစ့ဘၣ်ဒုးယံာ်ထီၣ်ယံာ်ထီၣ်ဒ်န့ၣ် ကအၢထီၣ်သီထီၣ်ဝံထီၣ်နါထီၣ်ဒီး ဖါတံၢ်ဒီးဘှီဘၣ်က့ၤကီ, အဃိန့ၣ်ဒီးဘၣ်မၤဆိခဲန့ၣ် တဲသကိးလီၤဒုးပှၤသုသ့ၣ်န့ၣ် တၢ်တဲဝဲဒုးနာ်လီၤသးဘူးယံာ်လီၤ. ဝါ တဘံၣ်အဖိလီၤန့ၣ် နဆါလီၤဝဲအလီၢ်အကျဲ, နတ့ထီၣ်ဝဲဒဲဖိဆီလံ, တ့ထီၣ်ဝဲဒဲဖိဆီလၢ သ့ၣ်ခံဝံၤတဘျီဒုး, နဒိးလဲၤဒိးဝဲဒၣ်သ့ၣ်မုၢ်ဃိးဝးဖီအီၣ်တ့ၤအီၣ်တၢ်တစဲးတမှဲဖိ, ဝါ ဟးဃုအီၣ်ဒီးသ့ၣ်ဒုးဝးပျိၤန့ၣ်မုာ်ဂ့ၤမး, အခးအီၣ်ဒီးထိၣ်ဖိလံာ်ဖိ, ဝါတဘျီန့ၣ် ခီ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 ဒၣ်တုၤလၢ ဂဲၤအီၣ်ဂဲၤအီဝံၤ အီၣ်မ့ၤအီထံဝံၤဒီးမုၢ်ဟါလီၤမုၢ်ခံလီၤန့ၣ် ကဒၢကဒၢထီၣ်ဝဲလၢသ့ၣ်ခံန့ၣ်, တၢ်တုၤလၢထီၣ်လၢသ့ၣ်ခံန့ၣ် ပှၤ နတဂၤလၢတၢ်စူၢ်တၢ်နာ်ယံၤလီၤ. ဝါကဝီၤဝဲသ့ၣ်တခိၣ်န့ၣ် မ့ၢ်ထူပျဲၢ်တမှံတၢ်ဟီ မ့ၢ်ဟးသးဝံၣ်တမှံတၢ်ဟီသ့ၣ်ညါက့ၤဘၣ်. အဝဲသီၣ်ညါမးနံနူနံနူတဘ့ၣ်အဖိလီၤဒုးသုသ့ၣ်န့ၣ်ထီၣ်ဝဲလၢသ့ၣ်ခံန့ၣ်, အလၢသ့ၣ်ခံဆ့ၣ်နီၤတဲသကိးတၢ်ကသုသုကဖးဖးတၢ် ဝါတဘျီန့ၣ် ဖါတံၢ်န့ၣ် ကဝါမ့ၢ်ဘၣ်နၤ အုဖိဒိၣ်, အတံၤဒဲးတံၤကွၢ်နၤ နၤဒ်န့ၣ်ညါတပှၢ်ထဲန့ၣ်ညါဒီး ဘၣ်ဆၣ်သနာ်က့ အနပံနကျၢၤဃးဃ့နၤ တၢ်တဲအီၤနအိၣ်ဒူသဝီဖျဲး, နနသရူးသရၣ်မံၤယါလဲၣ်နၤ, ဖါတံၢ်ယတဲနၤ ယအိၣ်တဝီန့ၣ်တဖျၢၣ်ဃီ လၢအဝဲကစၢၢ်ခီၣ်ထံးနလဲၤတၢ်တခွ့တခီန့ၣ်လီၤမး, နတဲပျးနၤဝံၤတဝီလံဒီး မ့မ့ၢ်လၢ နယသရူးယသရၣ်ဒုး ယတဲပျးနၤမံၤအသးတသ့က့ၤဘၣ်. တၢ်ယဖုန့ၣ်တအီၣ် တဲဒီးဝဲကိးမံၤကိးသးက့ၤဘၣ် အဃိဒီး တၢ်တဲအီၤဖိဒိၣ်တလိၣ်တဲလၢၤဘၣ်, နဖုန့ၣ်ဘၣ်လံ. ဖါတံၢ်နာ်က့လၢဖါတံၢ်ညါဘီၣ်ခါအါအါ တၢ်တဲအီၤဖိဒိၣ်, ဖါတံၢ်နာ်က့ဖုနာ်က့ဖးန့ၢ်ယံာ်လီၤ. အဝဲသုသ့ၣ်န့ၣ်တဲလီၤဝဲအထူအထံး တဲလီၤဝဲအစၢၤအသွဲၣ်န့ၣ် နတဆီ တဆီတဆီန့ၣ် နပှၤတၢ်တဲအီၤဖိဒိၣ်, ဖါတံၢ်ကွၢ်လၢနၤတဂၤဒုး နဖါတံၢ်ကဲနၤဧၢ အဃိန့ၣ် တၢ်တဲအီၤကဲဖိဒိၣ်, ဖါတံၢ်ဒုးကတဲပျးနီၤနၤတၢ်အူတၢ်ပီတဖျၢၣ်ခံဖျၢၣ်နၤ, ဖါတံၢ် နမ့ၢ်တဲပျးယၤဒုး ဘၣ်ဃးလၢမတၤဒုးဂ့ၢ်ကျိၤလီၤ. တၢ်တဲအီၤဖိဒိၣ်ဧၢ, ဘၣ်ဃးလၢတၢ်အူတၢ်ပီလၢဖါတံၢ်ကတဲပျးနၤန့ၣ် ဒ်သိးလၢ နဟးလူၤဘီၣ်သိၣ်တၢ်ကဝဲၤဆးဖိကီၢ်ဖိလၢအဒူအကိာ်န့ၣ် နဟးလူၤအီၤန့ၣ် ဒ်သိးနနၢအကျိၤကဘၣ် နပီအကျိၤကဘၣ်န့ၣ် ဖါတံၢ်ကမၤပျးလၢတၢ်အူတၢ်ပီသု, ဒ်သိးလၢတဘျီတခီၣ်သ့ၣ် နမ့ၢ်လူၤဘၣ်ဖုးတၢ်ဒိ တၢ်ကွ့လ့န့ၣ် နမ့ၢ်လူၤဘၣ်ဖုးလၢအဝံအနါတရၢန့ၣ် ပှၤသုသ့ၣ်န့ၣ် လိာ်ကဲထီၣ်က့ၤသးလၢပှၤမၤဝဲသ့မံၤမံၤလီၤ. တၢ်တဲအီၤဖါတံၢ်ဒုးလူၤဘၣ်တဘျုးဘျီညါ, လၢဖါတံၢ်ညါဘီၣ်ခါန့ၣ်, ဘၣ်ဆၣ်သနာ်က့ဖါတံၢ်ဒုးန့ၣ် အဖုန့ၣ်တဲပျးဖါတံၢ်နၤဧၢ, ဒီးဖါတံၢ်ဒုးအဲၣ်ဒိးတဲပျးနၤ, ကွၢ်လၢနပိာ်ဒုးနၤဒုးနကဲပှၤကညီလၢပှၤဂ့ၤပှၤဝါလီၤ. အဝဲတဘျီန့ၣ် နဖါတံၢ်န့ၣ်တဲပျးတၢ်အူတၢ်ပီန့ၣ် အိၣ်ဖဲန့ၣ်သၢဖျၢၣ်လွံၢ်ဖျၢၣ်က့ၤန့ၣ်, ဖါပျဲၢ်တိၢ်န့ၢ်ဃာ်ဝဲဃဲ တဘျီန့ၣ်စီၤသ့ၣ်မံန့ၣ် တဲအီၤဖါတံၢ်ဧၢ, နတၢ်ဘျုးတၢ်ဖှိၣ်လီၤ. လၢနတဲပျးယၤန့ၣ်, အဝဲတၢ်တဲဝဲဖါတံၢ်ယၤဒုးတၢ်ပံတၢ်ကျၢၤဒုးဃးဃ့ ဘၣ်ဆၣ်သနာ်က့လၢ နီၢ်တၢ်အူတၢ်ပီဒုးတမ့ၢ်လၢဒိၣ်ဒိၣ်မုၢ်မုၢ်လၢလီၤထူလီၤယိာ်ဘၣ်, ဘၣ်ဆၣ်သနာ်က့မ့ၢ်ကစၢ်တဂၤအဂီၢ်ဒီးပှၤတဝၢဖိဒုးအါ, ကွၢ်ထွဲဝဲန့ၣ်ယံၤလီၤ. တဘျီန့ၣ် အသုသ့ၣ်န့ၣ် တဲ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 သကိးတၢ်တဘ့ၣ်အဃိလီၤဒုး, နစီၤသ့ၣ်မံန့ၣ်ပှၤ တၢ်မၤသးညါဘီၣ်မံမုာ်အီၣ်ဝံၤဧဲ, မိၢ်သးမံတတီၢ်လီၤမံ, အီၣ်ဒၣ်မံ, မံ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 တုၤလၢ မုၢ်ဘူးကဝါထီၣ်လၢန့ၣ် 2 နၣ်ရံၣ်လီၤဒုး ပှၤဖါတံၢ်သးပှၢ်န့ၣ် ကိးဂၢၢ်ထၢၣ်ဒီး တၢ်တဲအီၤဖိဒိၣ်, ခီက့ၤနၤကျဲတဘ့ၣ်အီၤ, တဘျီန့ၣ်သုသ့ၣ်န့ၣ် တၢ်တဲဝဲတလဲလီၤက့ၤသးန့ၣ်, စီၤသ့းမ့ၣ်န့ၣ် ခိးက့ၤတၢ်, ဖါတံၢ်သးပှၢ်န့ၣ် ပှၤတကိးမံၤကိးသးက့ၤဘၣ် အဝဲတီၢ်လီၤဒီးမံယံၤလီၤ. ဝဲခိးဝဲတၢ်ဒီဒီတနၤတုၤလၢမုၢ်ဝါထီၣ်န့ၣ် ဝဲတၢ်အၢတၢ်သီဒုးတကဲထီၣ်သးနီတမံၤဘၣ် မံဘၣ်ဝဲမုာ်မုာ်ခုၣ်ခုၣ်န့ၣ် ဒီးတုၤလၢမုၢ်ဝါထီၣ်တဘျီဘျီန့ၣ်န့ၣ် သုသ့ၣ်န့ၣ်ပှၤ ဟးထီၣ်က့ၤဝဲလီၢ်ကျဲဝးလီၤလၢသ့ၣ်ခီၣ်ထံးဖီၣ်တ့ၢ်အီၤတၢ်တဘျီဖိနၤ, ပိာ်ထီၣ်ဝဲဖါတံၢ်ဂၤန့ၣ်အခံန့ၣ် ဖါတံၢ်ဟီၣ်ကဲဒၣ်တဲအီၤဖိဒိၣ် န့ၣ်န့ၣ် နလူၤမၤသံကၢဖါတံၢ်ဘီၣ်သိၣ်ဒ်မ့ၢ်န့ၣ်န့ၣ် ဖါတံၢ်ဒုးအၢၣ်လီၤနၤ, မ့ၢ်မၤကါလၢထီၣ်တံၢ်ထီၣ်မံၤ မ့တမ့ၢ်ဘၣ်တၢ်ဟိတၢ်ဃီခံဒုဧါသၢဒုဧါဖဲန့ၣ် ဖါတံၢ်န့ၣ် နီၢ်ကမၤဘူၣ်ဒၣ်ဝဲနၤ ဖါတံၢ်ကဃုခးအီၤက့ၤနၤ, တုၤလၢက့ၤဆှၢနၤတုၤလၢနဒူနတဝီလီၤ. နပှၤတၢ်စီၤသ့းမ့ၣ်ခီဒုး ပကတဲလဲၣ် တၢ်ဟးအါထီၣ်တၢ်လဲၤခီဖျိဝဲ မ့ၢ်ဧါ. အဃိန့ၣ်ဒီးပျးဒီးဝဲဖါတံၢ်ဂၤန့ၣ် ဖါတံၢ်ဂၤန့ၣ် ပျးထီၣ်ဝဲဘီၣ်သိၣ်တဒုန့ၣ် ခီၣ်လီၤက့ၤကျဲဝဲန့ၣ် ပှၤနၤလူၤ လူၤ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  လူၤတကဲဘၣ်ဒီးတၢ်ဘှံးသးဒီးဆ့ၣ်နီၤအီထံအီနိဝံၤလူၤကဒီး အီ တပျ့ၤ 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 မ့ၢ်တဲလၢဖုၣ်န့ၣ် ပှၤလူၤဝဲတၢ်န့ၣ် တၢ်လဲၤယံၤထီၣ်ဝဲတၢ်ဘၣ်အူသးနၤကြၢးတၢ်ဘၣ်, တၢ်ပျိၢ်ခိၣ်တလၢန့ၣ်ထီၣ်ဃီလၢကစၢၢ်အဂၤတဖျၢၣ်န့ၣ် ခံဂၤန့ၣ်တၢ်ဂ့ၤတၢ်ဝါအိၣ်ဝဲ, လူၤဝဲတၢ်န့ၣ်ဖျိဖးယံၤနၤ မ့မ့ၢ်လၢပှၤကူပှၤကညီမုၢ်ဆ့ၣ်မုၢ်ဂီၤဒ်သိးဒီး ဖးစၢ်ရါဒီး တစဲးတမှဲဒုး ဘၣ်ဒီးလဲၤဝဲဒုးကဘၣ်ဘျုးသီကျဲ သုသ့ၣ်လဲၤဝဲန့ၣ်တၢ်တဲဝဲအါ လၢဂီၢ်န့ၣ်ဘူးဘူး, ဝဲတဘျီန့ၣ် သုသ့ၣ်ကွၢ်ကၠိထီၣ်ဝဲဖျါ ကွၢ်ကၠိဃီလၢဘၣ်န့ၣ် ဖျါလၢပှၤခုၣ်တလီၢ်နၤ, နဖျါလၢပှၤခုၣ်တလီၢ်ဒုး အံၤ တၢ်တဲအီၤဖိဒိၣ်ဖိဒိၣ်, လၢန့ၣ်ပှၤခုၣ်တလီၢ်နၤဧၢ, အါ နတၢ်န့ၣ် ကစၢၢ်လ့ပာ်ပှၤဟဲဖဲခုဖဲသံးအိၣ်ယီၤ အါ တၢ်တဲအီၤဖိဒိၣ် နတၢ်အံၤန့ၣ် ပှၤဒူဖိတဝီဖိဃီနၤ, စီၤသ့းမ့ၣ်န့ၣ် ဆိကမိၣ်တၢ်ယၤခီယၤခီ အါ တၢ်တဲအီၤဖါတံၢ်တမ့ၢ်ဘၣ် ပဟဲတၢ်အံၤတၢ်ဖျိးတၢ်ဘၣ်အူသးနၤကြၢးဒ် ပှၤဒူဖိတဝီဖိကဟဲဖဲးထုးပသံခုၣ်လၢခံသီသၢသီကျဲဒ်ပှၤတမၤဘၣ်နၤဧၢ, ဖါတံၢ်ဂၤန့ၣ် ဆိကမိၣ်မ့ၢ်ယၤတတီၤဖိဒိၣ်, ဖါတံၢ်ဒူသဝီဒ်လၢ လီၢ်ခံကၢၢ်တလၢာ်ကဟဲဖဲးထုးပသံခုၣ် မ့မ့ၢ်လၢပှၤမုၢ်ဆ့ၣ်မုၢ်ဂီၤ ပှၤဘၣ်ဟဲဝဲလၢထီၣ်ဘးခံသီကျဲအါ ပှၤတမၤဘၣ်, ကဘၣ်မ့ၢ်လၢတၢ်မဲာ်ညါလၢကစၢၢ်တဖျၢၣ်န့ၣ် အဘၣ်လၢန့ၣ်ဖးဒုး မၤဒီးပှၤဒူပှၤတဝီအိၣ်ဖျၢၣ်ဖျၢၣ်အသိးနၤ, အါ တၢ်တဲအီၤဖိဒိၣ် ခါခီမ့ၢ်ဖျဲၣ်ဖျီတခီ အဝဲဒၣ်သုသ့ၣ်န့ၣ် လဲၤညါဟူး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 န့ၣ် ခါကဝဲသ့ၣ်တၢ်န့ၣ် ယီၢ်သ့ၣ်လၢသီပြဲးပြဲးန့ၣ် ပှၤဖျိးဖးယံာ်လံ. လဲၤဖဲန့ၣ်တဘျီဖိဒီးလဲၤဝဲတုၤ လၢပှၤဒဲခုၣ်န့ၣ် လၢပှၤတခုၣ်ပူၤန့ၣ် နတၢ်ဘုဘ့ၣ်ဘုဂီၢ်က့ၤလီၤ. ဝဲကွၢ်ထီၣ်ဝဲပှၤဘုန့ၣ် လ့ၤမၤတၢ်ကလီဖဲန့ၣ် ဘီၣ်သိၣ်က့ၤကျဲဖဲန့ၣ်, ဘီၣ်သိၣ်ဒုးဘၣ်ဒီးတၢ်တဲဝဲဘၣ်ဒီးလၢတနၤန့ၣ် ပှၤကူပှၤကညီတဟဲမံဘၣ်သ့. အဝဲနၤလဲၤကွၢ်လၢ ဒၢးပူၤန့ၣ်, နလၢခုၣ်ဒၢးပူၤန့ၣ် ပှၤတၢ်အိၣ်ဝဲအံသၣ်ဘိၣ်မိၢ်ဂ့ၤဘိၣ်, အိၣ်ဝဲဖဲန့ၣ် ဘုဘ့ၣ်ဟုသးပှၤကူပှၤကညီတအိၣ်နီတဂၤနၤ. အသုသ့ၣ်န့ၣ် ကွၢ်တၢ်ယၤခီယၤခီအါ တထံၣ်ပှၤကူပှၤကညီနီတဂၤ ပအဲၣ်ဒိးဒီးဘီၣ်သိၣ်ကျိန့ၣ် ပှၤလဲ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 ၤတုၤဝဲလၢတၢ်လူၤပျိၢ်ခိၣ်လီၤဒုး ကွၢ်လီၤဝဲလၢ လၢ်တပၤန့ၣ်, တၢ်တဲအီၤဖိဒိၣ်ဖိဒိၣ်လၢန့ၣ်လၢန့ၣ် ပှၤသဝီဖျါတဖျၢၣ်နၤ. နပှၤသဝီဖျါဝဲတဖျၢၣ်တပှၢ်တၢၢ်န့ၣ်, အိၣ်လၢတၢ်လူၤပျိၢ်ခိၣ်န့ၣ် ကွၢ်လီၤဝဲန့ၣ် ပှၤသဝီတဖျၢၣ်ဒုးတဝီတဒိၣ်ယံၤဘၣ်. ဟံၣ်ခိၣ်န့ၣ်ဃုဖျၢၣ်နွံဖျၢၣ်လီၤ သဝီဖိလီၤလီၤ. နကွၢ်လီၤဝဲယၤခီယၤခီအါ တၢ်တဲအီၤဖိဒိၣ် မ့မ့ၢ်လၢသဝီတဖျၢၣ်န့ၣ် ပှၤကွၢ်ပှၤဟံၣ်ခိၣ်ဖျါမးယဲၢ်ဖျၢၣ်ဃုဖျၢၣ်သဝီဖိလီၤနၤဧၢ. စီၤသ့ၣ်မ့ၣ်န့ၣ်တဲအီၤဖါတံၢ်, သဝီဖိဧါ သဝီဖးဒိၣ်ဧါသ့ၣ်ညါဘၣ် တၢ်ဘၢဒီးသ့ၣ်ဘၢဒီးဝဲက့ၤ ဟံၣ်ခိၣ်ဖျါယဲၢ်ဖျၢၣ်ဃုဖျၢၣ်နာ်က့ နလဲၤလီၤတုၤအိၣ်ဖဲအဖျၢၣ်ဒီဆံဘျဲၣ်သ့ၣ်သ့ၣ်လီၤ. နမ့ၢ်နၤ, ဒီးကွၢ်ဘီၣ်သိၣ်န့ၣ် တၢ်တဲဝဲတၢ်က့ၤလိၤဖဲန့ၣ် တၢ်လူၤပျိၢ်ခိၣ် ပှၤသဝီဖျၢၣ်နၤခိၣ်ဒီန့ၣ်, တဘျီန့ၣ် တၢ်တဲအီၤဖိဒိၣ် ဘၣ်လူၤ, အနၤလူၤ လူၤလူၤလၢကျဲန့ၣ် ဖါတံၢ်ယၤန့ၣ် ကဒူးကဒ့ၣ်ဒၣ်က့ၤလီၤ. အ့ အ့ ဒီးဘီၣ်သိၣ်လီၤတူာ်သံတဒု ဒီးကလူၤထုးပသံ နတၢ်ဒီဒီနံၤမုၢ်ကျဲတတိၢ်နဆၢနဃၢလဲၣ် ကလူၤနၤမ့ၢ်ချုးတဘျီညါဒီး ယကကၠီနၤလၢမုၢ်နီၢ်ထံး တဘျီန့ၣ် ဝဲနၤသုသ့ၣ်န့ၣ် လဲၤ လဲၤလဲၤလဲၤ တၢ်တဲဝဲပှၤ လဲၤဝဲတုၤလၢ ပှၢ်ဖဲန့ၣ်တဘ့ၣ်န့ၣ် လဲၤဝဲတုၤပှၢ်ဖဲန့ၣ်တဘ့ၣ်န့ၣ် ကွၢ်ဝဲဘီၣ်သိၣ်န့ၣ်က့ၤလီၤဝဲအကျိၤဖဲန့ၣ် နတၢ်တဲအီၤဖိဒိၣ် မ့ၢ်တိၢ်လၢပှၢ်ဒိၣ်ထီၣ်ကဲဒုး ဘၣ်ဒီးဘီၣ်သိၣ်ဒုး တအိၣ်ဝဲတယံၤဘၣ်, ကဘၣ်အိၣ်ဖဲန့ၣ်လီၤ, ကဘၣ်အိၣ်ဘှံးအိၣ်သါလီၤ. တဘျီန့ၣ်သုသ့ၣ်န့ၣ်လဲၤ လဲၤလီၤတုၤလၢပှၢ်တဘ့ၣ်ပူၤန့ၣ် နတၢ်မုာ်ဘၣ်လီၤန့ၣ် တ့ထီၣ်ဝဲဒဲဖိကၠီန့ၣ် တ့ထီၣ်ဝဲဒဲဖိကၠီဝံၤ တဘျီန့ၣ်သုသ့ၣ်န့ၣ် တၢ်တဲဝဲတၢ်မၤအီၣ်မ့ၤမၤအီၣ်ထံအီၣ်မ့ၤအီထံဝံၤနၤ, တၢ်ထီၣ်ဝဲလၢသ့ၣ်ခံန့ၣ် ထီၣ်ဝဲလၢသ့ၣ်ခံတတဲ သကိးကဒီးတၢ်န့ၣ်နံၤနူ နံၤနူနံၤနူနၤ, တဲတဲတဘ့ၣ်အဃိန့ၣ် နပှၤ နဘၣ်လၢမုၢ်ဟါလီၤတုၤယါန့ၣ် ပှၤထိၣ်ပှ့ၤလံၤပှ့ၤထိၣ်ကီၤလံၤကီၤကယူၤ တြ့ကီၤကယူၤပှၤကီတၢ် တဲတသ့လၢၤဘၣ်. လီၤကလၢၤဖဲန့ၣ်ပှၢ်တဘ့ၣ်အပူၤန့ၣ် နတဘျီန့ၣ်လၢတၢ်တဲကဒီးလၢပှၢ်တဘ့ၣ်ပူၤန့ၣ် အိၣ်ဒီးပှၤတဝီဖိဒီသကိးဖဲန့ၣ်ခံဂၤက့ၤ, ပှၤဖဲန့ၣ်ခံဂၤန့ၣ် ကဘၣ် 32 33 လီၤ, မၤသးပုၢ်တဂၤဝဲၢ်တဂၤက့ၤလီၤ. ပှၤဘၣ်ဒီးလၢပှၤမိၤဆိဖဲန့ၣ်ခံဂၤန့ၣ် တၢ်တဲဝဲဟဲခးအီၤတၢ်နၤဧၢ, ဟဲခးအီၤတၢ်န့ၣ်ဒီး တၢ်တနၤန့ၣ်န့ၣ် ဒီးခးအီၤတၢ်တမံၤတမံၤ ကွၢ်လၢသ့ၣ်ခံဝၣ်ခံ, အသုသ့ၣ်န့ၣ် တၢ်တဲဝဲမံဝဲလၢသ့ၣ်ခီၣ်ထံးနၤဧၢ, ဒီးတကျၢၤကဒီးတၢ်အူတၢ်ပီက့ၤဘၣ်, နမံဝဲလၢသ့ၣ်ခီၣ်ထံးယါန့ၣ်, အသုသ့ၣ်န့ၣ် မံလၢသ့ၣ်ခီၣ်ထံးန့ၣ် ကးဃ့ပာ်ဝဲဒၣ်မ့ၢ်တၢ်ဟိညၣ်ဃ့ တၢ်ဃီၤညၣ်ဃ့သ့ၣ်ညါဘၣ်နၤ ပှၢ်ဖဲန့ၣ်မ့ၢ်ကိးခံဖဲန့ၣ် အလီၤကဲမးတတုၤတတုၤတတုၤန့ၣ် နအိၣ်ဝဲတၢ်န့ၣ်ဒီးတဘူးတယံၤကဒီးဒီး အဝဲဒၣ်ဖါတံၢ်သးပှၢ်ဒီးစီၤသ့ၣ်မ့ၢ်အိၣ်ဘၣ် မ့ၢ်ဘၣ်လဲၤဒုးကဘၣ်ပနံး 30 ဖဲန့ၣ်လီၤ. အပနံး 30 နာ်က့ လၢသုသ့ၣ်ဂီၤဒုးတစဲးဘှဲဖိလီၤ. အတဘျီန့ၣ်ဒီးတၢ်မုၢ်ဟါလီၤတုၤယါန့ၣ် သုသ့ၣ်န့ၣ် တၢ်ကးအီၤတၢ်နၢမူနၢဆှီ တၢ်ဘီၣ်သိၣ်တဒုန့ၣ်ဃီဒီးက့ၤလီၤန့ၣ် အိၣ်ဒီးဖဲန့ၣ်ပှၢ်တဘ့ၣ်နၤပူၤက့ၤန့ၣ်န့ၣ် နဘီၣ်သိၣ်နၢဘၣ်ကၠိနၤ တၢ်ဘီၣ်သိၣ်နါနၢန့ၣ်, အဘီၣ်သိၣ်နါနၢန့ၣ် ဘီၣ်သိၣ်ဟဲကၠီလံ. ဘီၣ်သိၣ်ဟဲကၠီဘူးထီၣ်, ဘူးထီၣ်ဘူးထီၣ်, ဘူးထီၣ်နၤ, တဘံၣ်အဖိန့ၣ် အသုသ့ၣ်ဒီသကိးခံဂၤန့ၣ်ဒုး ပှၢ်နါနၢန့ၣ်နါနၢက့ၤ တၢ်မိၢ်ဆိညါက့ၤ, ဟံး တၢ်တီၢ်ဖျဲၣ်, ဟံး ဒိၣ်ဖုဒိၣ်ဖုဒိၣ်ဖု, သုသ့ၣ်ဖိမၤအီၤလံ တၢ်တီၢ်ဖျဲၣ်ဒိၣ်ဖု, န့ၣ်တၢ်နၢလၢ သးမံညီကွ့လံအကၠိလဲၣ်နၤ, အသုသ့ၣ်မၤ ဟံး ဒိၣ်ဖု နၢတဖးတၢၢ်ဒီး ဟံး တၢ်သုသ့ၣ်န့ၣ် ပထးအုးဒီးကျိဖိဝၣ်ဖိလံနၤဧၢ, မိၢ်ဆိခံဂၤန့ၣ်ခီန့ၣ် နီၢ်တၢ်တဲဝဲတၢ်ပှၢ်တဘ့ၣ်ဒ်န့ၣ်အပူၤန့ၣ် အသုသ့ၣ်ခီၣ်လီၤလီၤမး တၢ်အၢတၢ်သီတတိၤဝဲနီတဘျီ ဟဲဝဲနံၤပှဲၤန့ၣ်သီပှဲၤန့ၣ်, တထံၣ်နီၢ်ဆါလၢဘီၣ်မုၢ်ဘီၣ်သိၣ်ခီၣ်လီၤဘၣ် ထီတၢ်ဟံးလီၤမးတအိၣ်ဘၣ် တၢ်တဲဝဲပှၢ်တဘ့ၣ်န့ၣ်, တၢ်မ့ၢ်သးလၢတၢ်ဟိတၢ်ဃီဒ်အိၣ်ပီ, တဘျီန့ၣ်သုသ့ၣ်န့ၣ် ထဲဒီးနၤကုလံ, တဘံၣ်အဖိန့ၣ်, နၤလၢတၢ်တပာ်သူၣ်ပာ်သးတီၢ်ပူၤန့ၣ် မ့ၢ်ဘီၣ်သိၣ်တဒုန့ၣ် ဟဲကျဲဖျဲးသ့ၣ်ညါဘၣ်တၢ်ဟဲတၢ်ဖီဒ်န့ၣ်, အသုသ့ၣ်နာ်က့န့ၣ် အပိာ်ခွါဒံၣ်ချံပှဲၤခံပူၤကနၣ်တၢခံသၢနၤ သုသ့ၣ်ခံန့ၣ်ခံဂၤန့ၣ် ကျိန့ၣ် ပအိၣ်ထီၣ်ဝဲတဂၤတထံၣ်ဖဲန့ၣ် ဒီးတုၤလၢကျိန့ၣ် ပအိၣ်ထီၣ်ဝဲဖဲန့ၣ်ခံထံၣ်န့ၣ် တၢ်တဲဝဲပှၤ ဘၣ်ဝဲဒၣ်ဘီၣ်သိၣ်န့ၣ် ဖျိဖဲန့ၣ်ခံကိးယံာ်လီၤနၤဧၢ, တၢ်မ့ၢ်သးဘီၣ်သိၣ်တဒုန့ၣ် နီၢ်ဒိၣ်ဘ့ၣ်တီၢ်ဒီး ပှၤခးအီၤလၢကျိယါနၤ တၢ်တၢ်ဘၣ်က့ၤဒူဝဲ နပဝၢ်ကီးတဖိအ့ၣ်ဝဲဒၣ်ပှၤဒီသကိးဒီဒိၣ်ဖုဖဲန့ၣ်ခံဂၤန့ၣ်, ခးဝဲဒီးချုးခံထံၣ်နၤ, လၢကျိပအိၣ်ဒီးဖဲန့ၣ်ခံထံၣ်ဝံၤန့ၣ်, စီၤသ့ၣ်မ့ၢ်ဒီးဖါတံၢ်သးပှၢ်န့ၣ်အိၣ်လၢ သ့ၣ်ခံနၢ်ဟူဝဲကျိပိာ်ကတၢၢ်, နတဘျီန့ၣ်ပှၤ မ့မ့ၢ်မးလၢပှၤ နပှၤဒီဒိၣ်ဖုဖဲန့ၣ်ခံဂၤန့ၣ်, ဘီၣ်သိၣ်အဲၣ်ထးအုးလံနၤဧၢနၤ, အိ နာ်က့သုသ့ၣ်တၢ်လဲၤခီဖျိဝဲ တၢ်ပဝးထီၣ်တဖိတဲာ်သးဝဲလၢသ့ၣ်ခံန့ၣ်, ဝးထီၣ်တဖိတဲာ်သးဝဲလၢသ့ၣ်ခံန့ၣ်, ဘီၣ်သိၣ်ဒ်န့ၣ် ပှၤဘၣ်ခးဘၣ်ဒီးကျိန့ၣ် အပၢအံၤတၢ်န့ၣ်, ဖီဝဲပှၤခံဂၤဖဲန့ၣ် ပှၤခံဂၤန့ၣ် ကိးပသူတဲတသ့လၢၤဘၣ်, နချၢဃံလီၤလဲၤဖဲန့ၣ်နကသုး, နခီၣ်ဒ့လီၤလဲၤဖဲန့ၣ်နကပၤ, ထီၣ်ယူတဖိယူတပျုာ်ထီၣ်ဝဲသးလၢသ့ၣ်ခံန့ၣ် ဘီၣ်သိၣ်တဒုန့ၣ် အ့ဟ့နၤ နပတငီထီၣ်ဝဲသုသ့ၣ်န့ၣ် တၢ်နီၢ်ဒိၣ်က့ၤ စုမဲာ်ဒီးထီပၠးန့ၣ် ပဝးထီၣ်ဝဲလၢသ့ၣ်ခံဒီးပှၤကူပှၤကညီန့ၣ်, နမ့မ့ၢ်လၢ စီၤသ့ၣ်မ့ၢ်န့ၣ် ယတၢ်တဲအီၤဖါတံၢ်ဖါတံၢ်, ဝံၤ ကျိပိာ်လၢလၢ်ခံန့ၣ်ခံထံၣ်တဒု, ကနၣ်ဒ်သိး ဖးယံာ်ဒ်ဖးယံာ်ညါ တထဲန့ၣ်ညါဘၣ် ပလူၤ တၢ်တဲအီၤဖိဒိၣ်, နသးနၢၤ မ့မ့ၢ်လၢဖါတံၢ်ဒ်မ့ၢ်ဘၣ်လူၤခဲတခွ့လီၤကဲခဲအံၤ, တၢ်တဲအီၤဖါတံၢ်, နသးတနၢၤဒ်လဲၣ်, accident ကျိဘၣ်ဖံးဘၣ်ခိၣ်တကးဃဲဒုး, ဘၣ်ဒီးမ့ၢ်စံးလၢတၢ်ဂ့ၤတၢ်ဝါဒုး ဘၣ်ဒီးတစဲးတမှဲဒုး ဒ်သိးနတဲဒုးကအိၣ်ယၤသု, တၢ်တဲအီၤဝးလီၤဃီမ့ၢ်ကဲန့ၣ်, သုသ့ၣ်ဖဲန့ၣ်ခံဂၤန့ၣ်, ဟဲက့ၤလီၤညါဃီဃာ်ဃီဃာ်ဃီဃာ်နၤ ဟဲက့ၤလီၤန့ၣ် စီၤသ့ၣ်မ့ၢ်န့ၣ် လီၤညါမၤဆူၣ်, အဝံထီၣ်ဝဲကျိလၢဖံချၢဃံန့ၣ်, တဘျီန့ၣ်လိၤလံနၤဧၢနၤလၢမုၢ်နၤခီန့ၣ်, တၢ်တနၤန့ၣ်လါန့ၣ် ကပီၤလီၤကဒီးဆဲးခိၣ်ထံယ့ၣ်, နတဘၣ်ဆၣ်နာ်က့တမ့ၢ်လၢအပှဲၤဘၣ်, အနၤဟဲက့ၤညါထူၣ်ထူၣ်ထူၣ်နၤ ပှၤစီၤသ့ၣ်မ့ၢ်န့ၣ် တၢ်တဲဝဲတပျ့ၤဝဲလၢဖုသးပှၢ်မဲာ်ညါထံၣ်ထံၣ် ဖုသးပှၢ်တပျ့ၤလၢအမဲာ်ညါထံၣ်ထံၣ်နၤဧၢ နပှၤ, ဖုသးပှၢ်န့ၣ် ကိးဝဲစီၤသ့ၣ်မ့ၢ်န့ၣ် စီၤသ့ၣ်မ့ၢ်စံၣ်န့ၣ်လဲၤမၤသူ, သူသူသူနၤ, ပှၤတဘၣ်တဘျီန့ၣ် မဲာ်ကၠီၤသ့ၣ်ညါဘၣ် ကိးဝဲစီၤသ့ၣ်မ့ၢ်န့ၣ် ဖျါမးသၢဂၤလွံၢ်ဂၤဃုဂၤနွံဂၤလၢအကပၤန့ၣ်, ဘၣ်ဆၣ်သနာ်က့ဒုး လူၤတၢ်ကိၢ်ကိၢ်ဂီၤဂီၤဒုး, တကးဝဲအဃဲက့ၤဘၣ်, ဆိကမိၣ်လၢ စီၤသ့ၣ်မ့ၢ်ဒုးတၢ်ဂ့ၤတၢ်ဝါကးအီၤန့ၣ်, လၢစီၤသ့ၣ်မ့ၢ်နာ်က့န့ၣ် စံၣ်ကွၢ်ကွၢ်ဖုသးပှၢ်န့ၣ် ပှၤဘၣ်တထံၣ်န့ၣ် ဖုသးပှၢ်န့ၣ် လဲၤမၤဂီၤ, ဂီၤဂီၤဂီၤန့ၣ် တကးဝဲက့ၤဘၣ်နၤ, တပျ့ၤတပျ့ၤဖဲန့ၣ် တၢ်ပနံာ် 20 အ 30 30 ဘျဲၣ်ဘျဲၣ်န့ၣ်, အသုသ့ၣ်န့ၣ် လဲၤကအဲၣ်နၤပနံာ် 10 န့ၣ် လဲၤတုၤလီၤနၤ, လဲၤတုၤဝဲန့ၣ်, တဘူးတယံၤဝဲဖဲန့ၣ်သ့ၣ်တခိၣ်န့ၣ် ခီၣ်ထံးန့ၣ် ပကွၢ်ထီၣ်ဝဲသံသူၣ်က့ၤ နပာ်ဒီသကိးပာ်ဒီဒိၣ်ဖုခံန့ၣ် ခံဂၤလၢသ့ၣ်ခံန့ၣ် ကိးပာ်သူညါဧၢ, သံလံဧါသၢဒိၣ်ဖုဧၢ ယူၢ်ထီၣ် တၢ်ဘီၣ်သိၣ်တဒုန့ၣ် တၢ်နီၢ်ဒိၣ်လီၤဒုးထီၣ်ဒီးလီၤတဖိး, ထီၣ်ဒီးလီၤတဖိး နာ်က့န့ၣ်သ့ၣ်တခိၣ်န့ၣ် အဒ့အတြၢ်အါန့ၣ်, ဘီၣ်သိၣ်န့ၣ် ကၠိကိကိ ကၠိကိကိထီၣ်ဝဲန့ၣ် တၢ်တဲအီၤ ဖု ခိၣ်ဒိၣ်ဧၢ တၢ်ပျဲတခီ နၤဧၢ, အသုသ့ၣ်ခံဂၤန့ၣ် ပာ်ညိၣ်ထီၣ်ဝဲကျိလံ, နလိၤလိၤခဲန့ၣ် ဘီၣ်သိၣ်တဒုန့ၣ် မ့ၢ်ခးဝဲန့ၣ် ကဘၣ်ခိၣ်အခံဂၤသ့ၣ်ညါမး, အဘံၣ်အဖိန့ၣ် သုသ့ၣ်ခံန့ၣ် ခံဂၤဒီးခွဲးလီၤကျိဒီးပာ်အိၣ်ထီၣ်ဝဲဖဲန့ၣ်တဂၤတထံၣ်န့ၣ် ဒီးတုၤလၢကျိန့ၣ် ပာ်အိၣ်ထီၣ်ဝဲဖဲန့ၣ်ခံထံၣ်ဝံၤန့ၣ်, ဘၣ်ဝဲဘီၣ်သိၣ်န့ၣ် မ့ၢ်ပျိးဃံအခံပူၤအသ့ၣ်ညါဘၣ်, လီၤတဲာ်ညါ ပူၤ လီၤတဲာ်တၢ်အုးလၢသ့ၣ်ခီထံၣ်န့ၣ်, သုသ့ၣ်ခံန့ၣ်ခံဂၤန့ၣ် တၢ်တဲအီၤဖိဒိၣ်ဧၢ ပာ်ဆဲးထီၣ်ဂုာ်လီၤကျိ, ပာ်မၤလီၤဝဲခီခါခီခါ ဘၣ်တၢ်အံၤလီၤဆီလီၤဝဲဒီးဘျါအံၤခးတၢ်စရံဖိရၢ, ဘီၣ်သိၣ်န့ၣ်ဂၢၢ်ထီၣ်လံနၤဧၢ, ဘီၣ်သိၣ်န့ၣ်ဂၢၢ်ထီၣ်ဒီးထံၣ်န့ၣ်, ကွၢ်ဝဲလၢလီၢ်ခံဒီးပှၤကညီခးအီၤန့ၣ် အဘျီန့ၣ် ဘီၣ်သိၣ်ဒ်န့ၣ် ဝါဃီနၤ, ဝါဃီထံၣ်န့ၣ်တဲတသ့လၢၤဘၣ်, သုသ့ၣ်ခံဂၤန့ၣ် ပာ်ဆဲးလီၤကျိဝံၤနီတဘျီဝဲလီၤ. တၢ်ဘီၣ်သိၣ်ဒ်န့ၣ်တဘျီညါဘၣ်ဒိလံ, အခးဘၣ်ဝဲခံကီၢ်နၤဧၢ, ခီဒ်န့ၣ်လီၤဘျ့က့ၤတပၤ, တဘျီန့ၣ် အသုသ့ၣ်ခံန့ၣ်, ခံဂၤန့ၣ် ဘီၣ်သိၣ်န့ၣ် အဲၣ် ဘီၣ်သိၣ်အံၤဖီထးအုးနၤ, တၢ်တဲအီၤဖိဒိၣ်ဧၢ စီၤသး, ဘီၣ်သိၣ်ဖီန့ၣ်သးယါမး ဖူဖူ, ဘၣ်နီတမံၤလိာ်, နမ့မ့ၢ်လၢ ပှၤဒီဒိၣ်ဖုခံန့ၣ်လၢ သ့ၣ်ခံခံန့ၣ် တၢ်တဲအီၤ ဒိၣ်ဖု, မတၤဂၤဟဲမၤစၢၤပှၤကလါလီၤ, ဝါကွၢ်လီၤဝဲန့ၣ်တၢ်လဲၤမၤသူ, သူနၤ, ဝါ, မ့မ့ၢ်လၢစီၤသ့ၣ်မ့ၢ်နတၢ်တဲဝဲတၢ်, ဘီၣ်သိၣ်န့ၣ်ဖီဘၣ်အီၤနၤဧၢ နဘီၣ်သိၣ်ဖီဘၣ်ဖဲန့ၣ် ခံထံၣ်ဒီးသၢထံၣ်န့ၣ် ဖးပျဲၢ်ကးသံထီၣ်လံနၤ, အီၤတုၤလၢစီၤသ့ၣ်မ့ၢ်ကးသံထီၣ်ဒ်န့ၣ် တၢ်တဲဝဲဝ့ၢ်, ဖးပျဲၢ်တအိၣ်ဘၣ်ဒၣ်န့ၣ် ဒ်သိးလၢအလီၤအယီၢ်န့ၣ် ပှ့ၢ်ကိၢ်ညါ တၢ်လီၤဆီဒီးပှၤထိၣ်တၢ်ကိၢ်ထီၣ်လၢ 180 90 ဘၣ် တဘျီန့ၣ် တဘ့ၣ်အဖိလဲၣ်, စီၤသ့ၣ်မ့ၢ်န့ၣ် ဖးပျဲၢ်ကိးပာ်သူန့ၣ်ညါ, ဝဲစီၤသ့ၣ်မ့ၢ်ကိးပာ်သူဒီးတထံၣ်န့ၣ် ထိၣ်န့ၣ်ယူတပျီန့ၣ်ညါ, ဖုသးပှၢ်န့ၣ် ကၠီထံမးနၤဧၢ, ဖိဒိၣ်ကပှံၢ်တၢ်လံ ဘၣ်ပျဲကျဲနၤ, တဘျီန့ၣ် ဖါတံၢ်ကွၢ်ဝဲသ့ၣ်တခိၣ်န့ၣ် အခံန့ၣ် ဘၣ်ဘၣ်န့ၣ် ထီၣ်ညါဃီဃါဃီဃါဃီဃါနၤ, နဘီၣ်သိၣ်ဒ်န့ၣ်ဧါ ကွၢ်ဝဲလၢန့ၣ်တဂၤကိးပာ်သူဃ့ဘူၣ်ဒီးဟးသ့ၣ်ညါဘၣ်, ဟဲက့ၤစံၣ်ညါ ထိၣ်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 န့ၣ် ပှၤယဲၤတဂၤ စံၣ်ဒဲကပီၤလီၤဝဲစီၤပိာ်ယီၤမုၢ်န့ၣ်, စီၤပိာ်ယီၤမုၢ်တၢ်ပအံၤဒီးကၠူကိးသးလၢဘၣ်ဘၣ်န့ၣ် ပပျၢ်တဂၤမး ဘီၣ်သိၣ်ခးစံၣ်ထံန့ၣ်ထါ, ဘီၣ်သိၣ်ရၤအံၤလီၤမးဖဲန့ၣ် ခံကဒါသၢကဒါလၢလီၢ်ခံန့ၣ်, တဘျီန့ၣ် ဘီၣ်သိၣ်တၢ်ဘၣ်က့ၤဒူ နပှၤထိၣ်လီၤလၢကၠူကိးသးဒ်ဘၣ်နီတမံၤဝဲလဲၣ် ဘီၣ်သိၣ်ဒ်န့ၣ်ဂၢၢ်တကဒီးလံ, နတဘျီညါပှၤတၢ်တဲဝဲစီၤသ့ၣ်မ့ၢ်န့ၣ်, ဖါတံၢ်သးပှၢ်န့ၣ်အိၣ်လၢသ့ၣ်ခံန့ၣ်, ဖါတံၢ်သးပှၢ်န့ၣ် ကွၢ်လီၤနတၢ်တဲဝဲတၢ်ကွၢ်ဝဲဒ်တဖျါစဲစဲဘၣ်, ဘၣ်ဆၣ်သနာ်က့န့ၣ် အဝဲကွၢ်ဝဲဖျါန့ၣ်, နတစဲးတမှဲန့ၣ်, ကွၢ်ဝဲစီၤသ့ၣ်မ့ၢ်န့ၣ် တလီၤဂာ်ပှၤကူပှၤကညီနၤဧၢ, တလီၤဂာ်ပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဘၣ်, ကွၢ်ဝဲစီၤသ့ၣ်မ့ၢ်န့ၣ် ဖျါညါမးတၢ်ဖးသူဖးဒိၣ်ဖဲန့ၣ်တဒုန့ၣ် ဒီးလၢတၢ်ဖးသူတဒုန့ၣ် နမ့ၢ်မတၤဒုမတၤဒုဒီး အဝဲကွၢ်ဝဲန့ၣ် ပှၤဘၣ်ထံၣ်န့ၣ် ကွၢ်ဝဲလီၤဂာ်လၢသးမံညီနၤဧၢ, ဒီးလၢသးမံညီတဒုန့ၣ် ကွၢ်ဝဲန့ၣ် အကပိာ်ကပၤန့ၣ် ပှၤတၢ်သူသူန့ၣ် အတၢ်ဂာ်ဒ်သိးဒီးသးမံညီက့ၤ, နတၢ်အိၣ်မးဖဲန့ၣ်ဃုဒုနွံဒုနၤဧၢ, တဘျီန့ၣ်တၢ်ခဲခီအူဃီဝဲတထံၣ်န့ၣ်, နတဲတသ့လၢၤဘၣ် တဘံၣ်ဖိန့ၣ် မ့ၢ်ဘီၣ်သိၣ်ကိးပာ်သူသီဧါ နစီၤသ့ၣ်မ့ၢ်ကိးပသူသီဒ် တၢ်တဲတသ့လၢၤဘၣ် ခံခိၣ်ဝဲဖဲန့ၣ်ကလၢ်ပၢ်န့ၣ်, တဘံၣ်ဖိလဲၣ်, ဂဲၤဂဲၤဝဲဒီး, ဘီၣ်သိၣ်န့ၣ် ကညီလီၤကဒၢ, ကဒၢကဒၢဖဲန့ၣ်တဘံၣ်ဖိဒီး, ဘီၣ်သိၣ်န့ၣ်သံ, တုၤလၢဘီၣ်သိၣ်သံလီၤဒီး ပှၤတၢ်တဲဝဲစီၤသ့ၣ်မ့ၢ်န့ၣ် ကသါညါ အကစၢ်ဃီဒ်ကွၢ်လီၤသးဒ်ဖျါ ဒ်သိးဒီးပှၤကူပှၤကညီလီၤ. နာ်က့တၢ်ထီၣ်ဘျီဒ်ပှၤပှၤလၢအဂုၤအဂၤ ပှၤကွၢ်ဖျါဝဲလၢတၢ်ဖးဒိၣ်ဒီဒုန့ၣ်, တဘံၣ်ဖိဒီး, စီၤသ့ၣ်မ့ၢ်န့ၣ်မ့ၢ်မၤလီၤက့ၤသးဒ်လဲၣ်သ့ၣ်ညါဘၣ်နၤ ဖးပျဲၢ်လီၤအီကြၢးလၢချၢဃံပူၤ လီၤအီကြၢးလၢချၢဃံလီၤဒီး ပှၤဖါတံၢ်သးပှၢ်န့ၣ် ဟဲက့ၤလီၤညါထုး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  အတၢ်လဲၤကွၢ်ပှၤစီၤသ့ၣ်မ့ၢ်သး ပ့ၤနီၣ်သံသယုၢ်ဘၣ်သးန့ၣ်, ကွၢ်ဝဲစီၤသ့ၣ်မ့ၢ်န့ၣ် ပှ့ၤဆ့ကူဆ့ကညးသံလၢာ်ကျါ နလိထီၣ်ဂီၤမးနၤတပဲတပဲတပဲနၤဧၢ, ဘၣ်နီတမံၤတဘၣ်နီတမံၤယံၤဘၣ်. ဟီ တၢ်တခွ့တခွီန့ၣ် တဲဝဲသ့ၣ်ဘျ့ဝးဘျ့ဝဲန့ၣ်, တၢ်ဖါတံၢ်သးပှၢ်လဲၤကွၢ်ဒီးဝဲလၢဘီၣ်သိၣ်တဒုန့ၣ် ကစဲအကျီမံၤ, ဘီၣ်သိၣ်တဒုန့ၣ် ဝ့ၢ်သီၣ်တဲာ်တဲတၢ်ပှံာ်လီၤလဲၣ်ကဖုလီၤလဲၣ်န့ၣ်, မ့ၢ်အညၣ်ညၣ်သံအဘ့ၣ်ညၣ်သံသ့ၣ်ညါဘၣ်မဲာ်သးသဲးဖးကၢ်သိးဒီးတၢ်ဖီဝဲလၢတၢ်စုမဲာ်ထီယါန့ၣ် နပှ့ၤ သဝံၣ်လီၤဝဲန့ၣ် မဲာ်သးချံမးဘၣ်တၢ်တဲဝဲဖျီတၢ်လၢကၠီ, နဒါပျိၢ်မုၢ်ပျိၢ်ဃံသ့ၣ်ညါဘၣ်နၤ, ဖါတံၢ်သးပှၢ်ဂၤကၠီဝဲစီၤသ့ၣ်မ့ၢ်ဒီး, ဘၣ်ဒီးဖိဒိၣ်ဂၤဒုး, နပှၤဒုးပှၤပှၤကနၤပှၤအံၤ, စီၤသ့ၣ်မ့ၢ်န့ၣ် ဖါတံၢ်သးပှၢ်န့ၣ် ကၠီယဲအံၤနၤဧၢ, နကသံတခိၣ်လီၤပျံၤမၤဘူးဘူးဘၣ်နၤ, ဘၣ်ပာ်ကဲအီၤဝဲဒုး, ပာ်ကဲဘၣ်ဒုးဂဲၤဒုးသံ ဝံၤတဘျီန့ၣ် ဖါတံၢ်သးပှၢ်န့ၣ်လဲၤဆ့ၣ်နီၤခိးဝဲစီၤသ့ၣ်မ့ၢ်န့ၣ်, ဝဲစီၤသ့ၣ်မ့ၢ်န့ၣ် သံသယုၢ်သးတဘ့ၣ်အဖိဒီး ဝဲအဝဲဂၢၢ်ဒီးန့ၣ် လၢသ့ၣ်ခံလီၤဒုး ပှၤခံဂၤန့ၣ် ကအုညါအု, နဝဲမၤသးသွံၣ်ခုၣ်လီၤလီၤဒုး အတၢ်ဆါနးဒီးအံၤလီၤ. တဘ့ၣ်အဖိဒီး စီၤသ့ၣ်မ့ၢ်န့ၣ် ဂၢၢ်ဒီးလီၤဒုး တၢ်တဲအီၤဖျီဖါတံၢ် ယမံလီၤမံကမၣ်သးဟါ, တၢ်တဲအီၤဖိဒိၣ်, ဝဲ နနၤဒုးနမၤသံဘီၣ်သိၣ်ဒုန့ၣ်လံ, သံလံအီၤ, အသံဝဲသ့ဖိဒိၣ် လဲၤကွၢ်မး စီၤသ့ၣ်မ့ၢ်လဲၤကွၢ်ဒုး ဝ့ၢ် မံဘူၣ်စၢၤသၢဖဲန့ၣ်ကလၢ်ပာ် ဘ့ၣ်ကဲကဲဃံဃံကဲကဘ့ၣ်န့ၣ်, စီၤသ့ၣ်မ့ၢ်တဲအီၤအ့ၣ်ဒီးဖါတံၢ် ဝ့ၢ်တၢ်မနုၤကဲထီၣ်သးဒီးယၤမနုၤလဲၣ်, နဘီၣ်သိၣ်ဒ်လီၤဂာ်ဘၣ်ယၤ ယကဂီၤယဖီလၢယစုမဲာ်ခီၣ်မဲာ်လီၤဒီး, နတၢ်ဖျိညီ ဖါတံၢ်ဂၤန့ၣ် ပှၤတၢ်တဲအီၤဖိဒိၣ် ဖျိဝဲသု, ဟ့ၣ်တၢ်တဲအီၤဖိဒိၣ်ဖိဒိၣ်, နဘၣ်သးအီထံဧါဒ်ဒဲး, ဘၣ်သးအီ, အဝဲဒ့ၣ်န့ၣ် စီၤပီ, စီၤခူ, စီၤသ့ၣ်မ့ၢ်ထံကနၤနၤ, ပှၤတဘျီညါပာ်ကဲဝဲစီၤသ့ၣ်မ့ၢ်မူနီၢ်နၤ, တဘျီန့ၣ်ဝံၤန့ၣ် စီၤသ့ၣ်မ့ၢ်ကွၢ်ပှၤလၢန့ၣ် ပှၤကအုသီၣ်ခံဂၤနၤဧၢ, လဲၤကွၢ် လဲၤကွၢ်ဝဲတၢ်ကအုသတၢ တဲတသ့လၢၤဘၣ်န့ၣ်, အစီၤသ့ၣ်မ့ၢ်ကိးဟဲက့ၤလီၤက့ၤန့ၣ် ဟဲက့ၤလီၤက့ၤဝဲကယီယီ ကယီယီ ဟဲက့ၤလီၤတုၤန့ၣ် ပှၤဖါတံၢ်ဒီးစီၤသ့ၣ်မ့ၢ်ခံန့ၣ် ကူဝဲတၢ်ဘ့ဒီဒုးသ့ၣ်ညါဝဲက့ၤလီၤ. နတၢ်မၤန့ၢ်ဝဲထံသးဖှံ, တမ့ၢ်ထံသးဖှံလၢသံဘၣ်နီၤ လၢထံဖှံဒီးလၢပှၤအီလီၤဒုး ပှၤသးဖှံဒီးက့ၤဒ်သိးလၢတၢ်ဆူးတၢ်ဆါလၢပှၤဘၣ်တူၢ်ဝဲန့ၣ်, ဘၣ်တူၢ်ဝဲကၢ်လီၤ, တၢ်ဆါန့ၣ်ကၢ်လီၤကၢ်ဒ်မး စီၤသ့ၣ်မ့ၢ်န့ၣ် ဖါတံၢ်သးပှၢ်န့ၣ် တဂၤလၢသနၢၣ်န့ၣ် မၤဝဲဘၣ်လီၤ. အဝဲန့ၣ်ခံဂၤန့ၣ် ပှၤသုသ့ၣ်န့ၣ် ကူကူကူဝဲတဘံယၤဖိဒီး နမၤသးတၢ်ဆူးတၢ်ဆါဒီး ကိးညါလီၤတကဲး, တဘျီန့ၣ်န့ၣ် နတၢ်ခိးက့ၤဝဲတုၤလၢမုၢ်ဝါဒီး ပက့ၤကွၢ်ဝဲဘီၣ်သိၣ်န့ၣ် သးလီဝဲသူသ့လၢၤဘၣ်. ဖါတံၢ်သးပှၢ်ဒၣ်ဖိဒိၣ် ကကမၤခိၣ်သးခံတဖျၢၣ်လီၤယဲ, ဒီးတဲဝဲခိၣ်သးခံဖဲန့ၣ်တဖျၢၣ်ဝံၤန့ၣ် ပှၤတၢ်မၤဃ့ဝဲကၠးကၠးနးနးက့န့ၣ် မၤလီၤကအိၣ်ဝဲခိၣ်သးခံအကိးဝဲန့ၣ် မ့ၢ်ထးအုးထီၣ်ဝဲအခိၣ်နူာ်အခိၣ်ဖီသ့ၣ်ညါဘၣ် ပာ်တ့ၢ်ဝဲအခိၣ်ဃံဒီးအခိၣ်ဘ့ၣ်န့ၣ် ဝံၤတဘျီန့ၣ် တၢ်ဖိဒိၣ်ဧၢ, တဘျီယဲဒုး အနမၤစၢၤဖါတံၢ်ဝံၤလံ ဘီၣ်သိၣ်တဒုဒု, တဘျီန့ၣ်ဒီး မ့မ့ၢ်လၢပှၤတဝီဖိဖဲန့ၣ်ခံဂၤန့ၣ် ကးဝဲဒၣ်ဘၣ်ဃးလၢသုသ့ၣ်ခံန့ၣ်ခံဂၤန့ၣ် အဂ့ၢ်အကျိၤအထူအထံန့ၣ် တၢ်ယံၤစၢၤတလၢာ်တလဲၤဘၣ်နီတဘျီက့ဘၣ်. ဝံၤတဘျီန့ၣ် မိၤဆိခံန့ၣ်ခံဂၤန့ၣ် တဲပျးအီၤပှၢ်နၤပှၢ်နၤ, တၢ်တဲအီၤဖိဒိၣ်ဧၢ နတၢ်တဲအီၤဖါတံၢ်ဧၢ, နပှၤတဘ့ၣ်ပူၤ ပဟဲတၢ်လၢခံ ပဟဲတၢ်လၢပျၢၤတၢ် ပတတိၢ်လီၤသီဒီးတၢ်ဘီၣ်သိၣ်တၢ်ကဝဲၤ တၢ်တအိၣ်လၢတဘျီညါဒုးဂ့ၤ လၢသုမၤစၢၤပှၤန့ၣ် အအံၤတၢ်တဲအီၤတၢ်ဖံးတၢ်ညၣ် ပကဒၣ်အုၣ်အီၤသုခဲလၢာ်လီၤ. ဟဲ, ဖါတံၢ်တဲအီၤသ့ဘၣ်သ့ဘၣ် တၢ်တဲအီၤဖိဒိၣ်, တၢ်ဖံးတၢ်ညၣ်သုခးန့ၢ်သုကစၢ်က့ၤအီၤ ဖါတံၢ်ကူနသုန့ၣ် နသုက့ၤဝံၤမၤကယီကယီ. အဃိန့ၣ်ဒီး မ့မ့ၢ်လၢပဝဲခံဂၤဒီး ပကဘၣ်က့ၤတၢ်ရ့ဒိၣ်ဒံး တနံၤန့ၣ်လီၤဖးဒီး ပှၤမိၤဆိခံန့ၣ်ခံဂၤကွၢ်ထွဲဝဲပှၤ တၢ်တဲပှၤ ဒိၣ်ဖု, မ့ၢ်တဂ့ၤလၢမိၤဆိဖါတံၢ်ဒီးဖိဒိၣ်ဖဲန့ၣ်ခံဂၤဘၣ်ဒီး ဘၣ်ဒီးပှၤဒ်ပသံဒီး အလီၤတံၢ် ကဲဒီးဘီၣ်သိၣ်အံၤခးလၢပျၢၤ. ဘျီန့ၣ်ဒီး ဖါတံၢ်သးပှၢ်န့ၣ်ဃီဒီး ဟဲက့ၤ ဟဲက့ၤလၢကျဲန့ၣ် တၢ်တဲဝဲဘူးထီၣ်ဘူးလီၤလၢကစၢၢ်တဖျၢၣ်န့ၣ် အဃၢၤလၢချၢလၢတၢ်လူၤဘၣ်ခီလီၤဒီး ဟဲက့ၤခးန့ၢ်စီၤသ့ၣ်မ့ၢ်န့ၣ် တၢ်တဲဝဲဟဲက့ၤမံလၢကျဲဖဲန့ၣ်တနၤန့ၣ် ပှၤသးဃ့ထီၣ်ဝဲလၢပပၢအံၤလီၤ တဲန့ၢ်စီၤသ့ၣ်မ့ၢ်ကုဖးဒိၣ်ဖဲန့ၣ်တကုန့ၣ် နီၢ်တဲတသ့လၢၤဘၣ်. ဘၣ်ဃးလၢတၢ်ဟိဒီးတၢ်ဃီၤဒုး ပှၤအညၣ်န့ၣ် တၢ်တဲဝဲတဒုခံဒုဖဲန့ၣ်ဒီး အဘိထီၣ်ဝဲလၢတကွံလၢ်ပူၤန့ၣ် ပှဲၤထးအုးဖဲန့ၣ် ဃ့ဃာ်ဖးဒိၣ်န့ၣ်အပူၤန့ၣ် ဖါတံၢ်သးပှၢ်န့ၣ် အဝံဝဲတဃါ, တၢ်မ့ၢ်သးဖါတံၢ်သးပှၢ်န့ၣ် ဝံဝဲစှၤကဲး တဘျီန့ၣ်န့ၣ် အဝဲဒၣ်ဒီးဖိဒိၣ် က့ၤဖါတံၢ်ကက့ၤဝံစနၤ အဝဲနၤ ဟဲက့ၤ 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 တဘျီတၢ်တဲလၢဖုၣ်န့ၣ် ဟဲက့ၤလီၤဝဲတၢ်အုးလၢ စီၤသ့ၣ်မ့ၢ်ဒူ စီၤသ့ၣ်မ့ၢ်တဝီန့ၣ် ဝါ လဲၤတဘျီဃီလၢတဝီသးပှၢ်ဒီးလီၤ. လဲၤပာ်လီၤဝဲတၢ်ဖံးတၢ်ညၣ်ဃ့လၢစီၤသ့ၣ်မ့ၢ်ဝံဝဲဖဲန့ၣ်တကုန့ၣ် တၢ်တဲအီၤကဲဖါတံၢ်ဧၢ, နအံၤဒုန့ၣ် နီၤလီၤက့ၤနဒံးနဖိနဖိနလံ. တၢ်တဲအီၤအုဒီးဖိဒိၣ်, ဒီးအယဲၢ် နလဲၤထံၣ်န့ၢ်ဖါတံၢ်ဂၤဖျိဧါ, တၢ်တဲအီၤဖါတံၢ်ဂၤန့ၣ်န့ၣ် ယလဲၤမၤစၢၤဘၣ်မး နထံၣ်ယၤန့ၣ် ဘီၣ်သိၣ်ခိၣ်သးဃံလၢာ်န့ၣ် ငါတၢ်အီၣ်ဘၣ်ဝဲအပှၤဒူဖိတဝီဖိဒီး လူၤဝဲဒီးထီၣ်ဘးတဘျုးလၢနွံညါက့ နာ်က့ဒီးသးမၤစၢၤက့ၤအီၤ, တၢ်တဲအီၤဖိဒိၣ်ထံဆးကဲလံဃိနမၤစၢၤန့ၣ်တၢ်ဂ့ၤလီၤ, ဝဲတဝီသးပှၢ်န့ၣ် ကဲဝဲစီၤသ့ၣ်မ့ၢ်နၤဧၢ, ဖးန့ၣ် တဘျီန့ၣ်ဒီး စီၤသ့ၣ်မ့ၢ်ဒီး အဝဲဖုဖါတံၢ်သးပှၢ်န့ၣ် က့ၤထီၣ်လၢ အဖုဒၢန့ၣ် က့ၤက့ၤတုၤလီၤဒ်န့ၣ် ဖုဒူကူန့ၣ်လၢ နဟၢ တၢ်တဲအီၤဖျီ ဖုလံၤ နဟဲက့ၤတုၤလံမး နဖုသးပှၢ်န့ၣ် အဝဲဖါတံၢ်သးပှၢ်န့ၣ် ဖုမၤဆၢဖုနၤဟု ဒီးဖုသးပှၢ်ဂၤဖျီ ပှၤက့ၤတတုၤ ပှၤတမၤသီၣ်မၤသဲနၤဒီး အဝဲခိးလီၤပှၤခိၣ်တဲထီၣ်တၢ်အံၤ သ့ၣ်ညါနၤဂ့ၤဒၣ်လဲာ် ဘၣ်ဒီး ပှၤကဲတက့ၢ်နၤဧၢ အဝဲပလၢၢ်ဝဲက့ၤလီၤ ဖုသးပှၢ်န့ၣ် ကၠိန့ၣ်ကိၢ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 ်န့ၣ် ဘၣ်ဒီးတၢ်အူတၢ်ပီဒုးတစဲတမှဲဒုး ကသ့ၣ်ညါဝဲက့ၤ တၢ်ဖါတံၢ်သးပှၢ်န့ၣ် နာ်က့ဒုး တလိၣ်ထိၣ်တတြီၤဒီးဖုဒူကူဘၣ် တဘျီန့ၣ်က့ၤဝဲတုၤန့ၣ် ပာ်လီၤဝဲဃာ်ဖဲန့ၣ်တဃာ်န့ၣ် တၢ်တဲအီၤဒီးဖျီ တၢ်တဲအီၤဖျီဖုဒ့ နကဲမတၤတဂၤလီၤ တဲလီၤဝဲအဂ့ၢ်အကျိၤ ကန့ၣ်ကန့ၣ်ဝံၤန့ၣ် ဖုဒူကူတကဲဘၣ်ကညီလၢပျးလီၤစက့မုာ်ဘၣ် ဃဲဖိလၢတြီဝဲ တဲသကိးတၢ်ဖဲန့ၣ် ယၤခီ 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 ပှၤဝံၤတဘျီန့ၣ် ဖုဒူကူသ့ၣ်ညါဝဲ မ့ၢ်ပှၤတဂၤဒုး ပှၤဂ့ၤပှၤဝါယံာ်လီၤမး တမ့ၢ်လၢပှၤအၢပှၤသီဘၣ် တၢ်တဲအီၤကဲ မ့ၢ်ကဲန့ၣ်ဒီးဖုဒ့ အန့ၣ်နီၤ တၢ်နဟဲက့ၤပိာ်ဘၣ်နၤ နၤကလံၤခွါတဂၤခံဒုန့ၣ် အိၣ်သကိးနၤယၤတသီခံသီ ခံသီဘၣ်လီၤ အိၣ်သကိးယၤခံသီနီၤ ယကဟးကၢနၤယတၢ်လီၢ်တၢ်ကျဲ တၢ်လၢခံဘၣ်ဒီး မ့ၢ်လဲၤဘၣ်လၢနဒူသဝီဒီးကလဲၤအိၣ်ကိးနၤ ကးလီၤဝဲသးမံအသးန့ၣ် နတၢ်တဲဝဲဖါတံၢ်သးပှၢ်န့ၣ် ပှၤပာ်ကဲဝဲဖုဒူကူဒီးစီၤသ့ၣ်မ့ၢ်န့ၣ် တၢ်ပာ်ကဲဝဲတလီၤဆီဒီး ကၠီၤပၤယံၤဘၣ်နၤဧၢ အတၢ်ဂ့ၤတၢ်ဝါအိၣ်ဝဲ ဘၣ်ပာ်ကဲဝဲယၤ တဘျီန့ၣ်ဒီးအၢဒီးအၢသု ပှၤ တဲတသ့လၢၤဘၣ် နဖုဒူကူအလံၤခွါစီၤသ့ၣ်မ့ၢ်န့ၣ် တၢ်ပဂဲၤအီၣ်ဂဲၤအီဝဲတၢ်ဟိညၣ်ဃ့တၢ်ဃီညၣ်ဃ့လၢဟဲက့ၤဝံဝဲန့ၣ် နဂဲၤအီၣ်ဂဲၤအီတၢ်တုၤဒီးဝဲတတုၤ တတုၤတတုၤန့ၣ် ဖီၣ်ဖီၣ်အီၣ်စၢၤဝဲဒၣ်ဖုတၢ်ဖါတံၢ်န့ၣ်တၢ်န့ၣ် သုသ့ၣ်ခံန့ၣ်ခံဂၤဒုးဆ့ၣ်နီၤအီထံလီၤဃဲ ဃဲနၤမ့မ့ၢ်လၢ ဖုဒူကူန့ၣ် ဖးပျဲၢ်အိၣ်လၢဒၢးဒုးတၢ်သ့ၣ်ညါဒၣ် လၢညါဝဲမၤန့ၢ်ဝဲသ့ၣ်ဂံၢ်ဝၣ်ဂံၢ်သ့ၣ်ကၠီဝၣ်ကၠီလၢ အီဝဲသးသမူထီရၤတၢ်ရၢန့ၣ်သ့ၣ်ညါဘၣ် နလၢကစၢ်သီခါဟ့ၣ်အီၤတဂၤန့ၣ် အဖးပျဲၢ်ဒိအချီဝဲမၤဝဲကၠၢ်နနအီဝဲကိးန့ၣ်ဒီးန့ၣ် အဖးပျဲၢ်နကွၢ်ကယၤကယၤဖျါဘီၣ်လီၤဖးဒိၣ်ညါနၤဧၢ မ့ၢ်ထံၣ်ဘၣ်လၢနီၢ်ကီၢ်ကၢ်ဒုး တၢ်မ့ၢ်သးတမ့ၢ်ဒ်သိးတၢ်ဂီၤကပာ်လီၤန့ၣ်သုတဘ့ၣ်န့ၣ်ဘၣ် ဝဲတဲသကိးဒီးပှၤဖါတံၢ်သးပှၢ်န့ၣ် နတၢ်တဲတဲတၢ် တၢ်တဲအီၤပှၤကၠီ ဝဲနတဲနလံၤခွါစီၤသ့ၣ်မ့ၢ်အပှၤတဂၤန့ၣ် ပှၤကနၣ်နၤ ဘၣ်ဒီးပှၤအံၤန့ၣ် ခါဆူညါဒီးကကဲဝဲမိၤဆိဖးဒိၣ်လၢအိၣ်ဒီးတၢ်အူတၢ်ပီ နလၢတၢ်စိတၢ်ကမီၤလၢဆူၣ်ဆူၣ်လီၤ ယသ့ၣ်ညါဘၣ် မ့ၢ်ပှၤတဂၤန့ၣ်ဒုး တၢ်ကထံၣ်လၢယမဲာ်သၣ်ချံအတၢ်ဂ့ၤတၢ်ဝါတရၢန့ၣ် ဖုသးပှၢ်ဖုဒူကူဒံနီၤ ကဘၣ်ကဲဝဲသ့ ကလံၤခွါဒီးယသ့ၣ်ညါဘၣ်အခီၣ်ခါ ပှၤအံၤဆူညါန့ၣ် နကမ့ၢ်ပှၤဒိၣ်ပှၤထီ တကးဒံးဘၣ်န့ၣ် တုၤလၢခူကစၢ်ကီၢ်ကစၢ်မးကဘၣ်ပျံၤအီၤ ဘၣ်ဆၣ်သနာ်က့န့ၣ် လိၣ်လၢအကစၢ်ထံသူၣ်ထံသးလီၤ. ဒီးတၢ်ဂ့ၤတၢ်ဝါလၢယဟ့ၣ်အီၤန့ၣ် ဆိကမိၣ်ဒ်ကမၤဝဲလၢမုၢ်နီၢ်က့လီၤ. တၢ်တဲအီၤပှၤမၤဝဲမုၢ်နီၢ်ဝဲ ပှၤတဂၤန့ၣ်ဒုး တၢ်နကွၢ်န့ၣ် ကကွဲအီၤနၤမၤစၢၤမၤညါ ဘီၣ်သိၣ်တဒုန့ၣ် မ့မ့ၢ်မးလၢမ့ၢ်တပာ်ဒီးအဝဲဘၣ်ဒုး နတၢ်ယဲဒၣ်ယနီၢ်ပှၢ်ကဲဒုး တမံၤလၢယတဲလိာ်ကွဲနၤယဘၣ်ဖးအဝဲကၠီ နကတၢ်ဂ့ၤတၢ်ဝါဒ်တစဲးတမှဲဒ်အိၣ်ဆ့နီၤ ကစၢ်တဂၤဂီၢ်ကွၢ်ထွဲလိာ်သး ဒီးကွၢ်ထွဲဒူဖိသဝီဖိဒုး တၢ်ဂ့ၤတၢ်ဝါဒ်အိၣ်ဒ်အိၣ် ဘၣ်ဆၣ်သနာ်က့ဒုး တၢ်ဂ့ၤတၢ်ဝါအကၠိအကမီၤအသဟီၣ်တရၢန့ၣ်ဒုး မ့ၢ်ဘၣ်ထိၣ်သတြီၤမးဒ်သိးဒီးလၢ ကထံၣ်ဝဲဒၣ်လၢနပှၢ်နဖုလံၤခွါစီၤသ့ၣ်မ့ၢ်ဘီၣ်သိၣ်ဖီဘီၣ်သိၣ်ဝါန့ၣ်ဒုး မ့မ့ၢ်လၢယၤဒုး အကဂၢၢ်ထီၣ်ကဒါက့ၤတကဲဘၣ်. မ့ၢ်တဘၣ်တနီတမံၤဘၣ်န့ၣ် ကဘၣ်တူၢ်ယူၤ တၢ်တပာ်နၢ်ဝဲဖးဖးန့ၣ်ဒုး ကပျ့ၤဝဲရုၢ်ရုၢ်န့ၣ် ကပျံၤမ့ၢ်ပှၤတဂၤန့ၣ် တၢ်တီတၢ်လၢယလံၤခွါစီၤသ့ၣ်မ့ၢ်န့ၣ် ပှၤဂ့ၤပှၤဝါလီၤပှၤတဂၤန့ၣ် ယသ့ၣ်ညါအီၤလၢအမဲအိၣ်သၢဘ့ၣ်လွံၢ်ဘ့ၣ် ယထံၣ်ဆိအီၤလၢအဖိသၣ်ခါန့ၣ် နပှၤသးဆါပှၤတဂၤန့ၣ် တဲသကိးဝဲစီၤသ့ၣ်မ့ၢ်ဂ့ၢ်ကျိၤန့ၣ် တဲတဲတၢ်တဘ့ၣ်အဘျီဒုး နမုၢ်ဘၣ်မ့ၢ်အီၤဝဲမ့ၢ်အီၤဝဲထံန့ၣ် ဖုဒူကူန့ၣ် တၢ်တဲဝဲပှၤဖါတံၢ်တဂၤန့ၣ် အတၢ်ဟဲဟးလၢအဒူသဝီန့ၣ် ပှၤဟးစၢၤဝဲလၢအဟံၣ်လ့ၤပူၤဃီလ့ၤပူၤဒူဖိတဝီဖိကျါန့ၣ် ပှၤတဝီဖိန့ၣ် လၢပှၤသးဂ့ၤလီၤ. ဝဲဖဲန့ၣ်ထီၣ်ဘးခံသီနၤ လၢဂီၤန့ၣ်ဒီး ဖါတံၢ်သးပှၢ်ဒီးတၢ်ဆၢကတီၢ်ဘၣ်လၢကဘၣ်က့ၤလၢဟံၣ်လၢဃီန့ၣ် တၢ်တဲအီၤပှၤ စံးဘျုးစံးဖှိၣ်နၤဒိၣ်မး အံၤဒုးကဘၣ်က့ၤလၢဟံၣ်လၢဃီလီၤကၠီဧၢ. ပှၤဖါတံၢ်သးပှၢ်န့ၣ် သ့ၣ်ညါဝဲလၢဖုဒူကူန့ၣ် ကဲဝဲပှၤဂ့ၤပှၤဝါနၤဧၢ. အဃိန့ၣ် အဝဲဟဲတုၤတဘျီတခီၣ်ဒီးကလီလီၤဝဲက့ၤလီၤ. မၤန့ၢ်ဝဲဘုဖိတၢ်ဖီဝံၤန့ၣ် ကလီလီၤဝဲဒီး နဖုဒူကူန့ၣ် တၢ်ဆိၣ်ဂ့ၤဆိၣ်ဝါနၤဒီး အကဲနၢ်တၢ်တဲဖုဒ့ဧၢ, ဆူညါန့ၣ် နကမၤထီၣ်နကတီၢ်ထီၣ် နကထံၣ်န့ၢ်တၢ်ဂ့ၤတၢ်ဝါတၢ်သူတၢ်ပှီၤ တၢ်ဂ့ၤတၢ်ဝါလၢအိၣ်ဒီးနၤန့ၣ် သူအီၤလၢကျဲဂ့ၤကျဲဘၣ်, တၢ်အူတၢ်ပီလၢအိၣ်ဒီးနၤတဆံးတက့တအါတဂီၢ်ဘၣ်န့ၣ် နသူအီၤလၢကျဲဂ့ၤကျဲဘၣ်ယံာ်ယံာ်န့ၣ် နကန့ၢ်ထီၣ်အါထီၣ်လီၤ. နတၢ်သူကလူးနၤတၢ်ပီကလူးနၤန့ၣ် ပှၤထုကဖၣ်သးကမဲာ်န့ၢ်ဝဲဒၣ်ဒီး ဖါတံၢ်သးပှၢ်နာ်က့တၢ်တဲဝဲနီၤ တဲ ဖိဒိၣ်ဧၢ, နသ့မ့ၢ် လၢခံဒီးဖါတံၢ်ဒဲနမ့ၢ်အဲၣ်ဒိးဟးဃုအီၣ်ဃာ်ဒီးလၢခူပူၤပှၢ်ပူၤ နဟဲကိးဖါတံၢ်သ့သ့နီၤ, လၢမ့ၢ်မုာ်မ့ၢ်ချုးမ့ၢ်ဒါမး တၢ်နတဝီဒီးဖါတံၢ်တဝီဒီး ဘၣ်တၢ်ဘၢၣ်စၢၤကစၢၢ်တီဖျၢၣ်တၢ်ဖးယံာ်ညါက့ၤ, လၢမ့ၢ်လဲၤတိဘၣ်တီၤလီၤမး ဒီးတကးဒံးဘၣ်န့ၣ် ကၠီ လၢဟံၣ်လၢလာ်ဒီး မ့ၢ်ချုးမ့ၢ်ဒါဒီးလဲၤဟးဂီၤကိးနီၤပှၤက့ၤ, နတဘျီန့ၣ် နဖါတံၢ်န့ၣ် ဆွဲဒီးခီဒီးဖါတံၢ်န့ၣ်က့ၤဝဲလၢဟံၣ်အဃိဒီးဝံထီၣ်ဝဲဒီးကုဒုဘီၣ်သိၣ်ခိၣ်သးခံဖျၢၣ်လီၤခံကဒၢလီၤမၤပ့ၢ်န့ၣ်, တဘျီန့ၣ် ဖုဒူကူကွၢ်ဃီၤဝဲတၢ်တဲအီၤလဲၣ်ဖုလံ, တလဲၤတဘျီညါတန့ၢ်ဘၣ်တၢ်လဲၤခီဖျိဖးအါညါက့ၤဧါနၤ, ဖါပျဲၢ်ဟဲဃီညါ တၢ်တဲအီၤဖု, ဖံတလၢ်, ကၢ်ကွ့လံလၢယမၤသံအီၤတဒုန့ၣ် နကလဲၤကွၢ်ဝ့ၢ်စုဖျိခီၣ်ဖျိလၢာ်ကၠီဒီး, ဘၣ်ယၤလၢကပှံၤတၢ်တခါန့ၣ် အယတပှံၤတၢ်တပှံၤတၢ်က့ၤဘၣ် လၢနမ့ၢ်သးထီၣ်တၢ်က့ၤန့ၣ်, တူၢ်ဘၣ်မးဒ်သိးလၢ နတၢ်ဝါယၤတဘၣ်နီတမံၤဘၣ်, ဒ်သိးမးလၢယပံယကျၢၤဒ်သိးနတဲအသိးန့ၣ်, ဖုဒူကူတဲအါ တၢ်တဲအီၤဖုလံ, တၢ်လၢဃဲးန့ၣ်တုၤလၢနပိာ်လီၤ ပှၤပိာ်လၢပှၤဘီတကၤဘၣ်ယၢ်, ပှၤဘီမ့ၢ်ကၤဒုး ပှၤတပိာ်ဃဲးဘၣ်ယၢ် အဝဲကနၣ်ဝဲအုၣ်အါကဒီးက့ၤနၤ, တဘျီန့ၣ်သုသ့ၣ်ဒီဖုလံခံဂၤန့ၣ်, တၢ်တဲဝဲပှၤလၢတၢ်သူၣ်မံသးမုာ်အပူၤန့ၣ်, နစီၤသ့ၣ်မ့ၢ်န့ၣ် ကလီလီၤဝဲအဖုဝံၤဒီး, အသုသ့ၣ်န့ၣ်အိၣ်ဝဲတနံၤဒီးတနံၤဖံးအီၣ်မၤအီၣ်အိၣ်မုာ်အိၣ်ခုၣ်အိၣ်ဝဲဒ်လၢညါပူၤကွံာ်အသိးန့ၣ်လီၤ. အဃိနီၤကဲနီၤဒီပုၢ်ဒီဝဲၢ်သ့ၣ်, ပှၤဒိကနၣ်တၢ်ဖိသ့ၣ်တဖၣ် မိၤဆိဖးဒိၣ်ဖုဒူကူ ဒီးလံၤခွါစီၤသ့ၣ်မ့ၢ်ဂ့ၢ်ကျိၤဒုးကတၢၢ်ဝဲဒၣ်ဖဲလီၤ. န 13 ကိး, အဃိန့ၣ်ဒီးပကအိၣ်ခိးဒိကနၣ်သကိးလၢ 14 ကိး, 14 ကိးန့ၣ်မ့ၢ်ကဟဲခဲမုၢ်ဆ့ၣ်အခဲ 10 အတဲလီၤတံၢ်တဘၣ်ဘၣ်, ဘၣ်သ့ၣ်သ့ၣ်ခဲမုၢ်ဆ့ၣ်ဒုးကလီလၢစီၤဖျိယီၤမုၢ်နၤဧၢ, အဃိန့ၣ်ဒီး တၢ် 13 ကိးဒုး ပှၤဒုးဖးန့ၢ်ခးဖးန့ၢ်လီၤနၤဧၢ, တတဲတၢ်မ့ၢ်လီၤတိၢ်လီၤတဲာ်ကမူကမၣ်တလၢကၠီပှၤမ့ၢ်အိၣ်လၢ ဒီပုၢ်ဒီဝဲၢ်ဖီခိၣ်ဒီး ဝံသးစူၤလီၤ. ဒီးစံးဘျုးအပှၤကနၣ်ဖိတၢ်ဖိကိးဒံကိးဂၤဒဲး, လၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါဘၣ် အဝဲ Sakaret Storybook တကးဒံးဘၣ်န့ၣ် ဟ့ၣ်ဂံၢ်ဘါဘၣ်ဖးစၢ်ရါ, ဖးဘှံးဘှၣ်ဖးတၢ်တဲအါ, တကးဒံးဘၣ်န့ၣ် ဟ့ၣ်ဂံၢ်ဘါဘၣ်ဝဲဒၣ် ပှၤကိးယၤလၢဖုအိၣ်တဂၤန့ၣ် သးပ့ၤနီၣ်အမံၤအဝဲ ဖု FS ဟါ, မ့ၢ်ဘၣ် SF ပှၤကိးယၤမံၤဘျုးဖျၢၣ်ယၤလီၤ ယတယာ်တဘၣ်လၢၤက့ၤဘၣ်, အဃိန့ၣ်ဒီးတမံၤဂ့ၤတမံၤဂ့ၤ, ကဲဝဲတၢ်သူၣ်ဖှံသးဖှံလၢယဂီၢ်တခါက့ၤလီၤ. စံးဘျုးဘၣ်သုကိးဂၤဒဲး, ကနၣ်တၢ်တဲမုာ်ဂ့ၤတမုာ်ဂ့ၤ comment လၢဂ့ၤမ့ၢ်ဂ့ၤအမ့ၢ်ဂ့ၤလၢယဂီၢ်ဒုးဂ့ၤခဲလၢာ်လီၤ. သုကမၤန့ၢ်အီၤကဲ, အိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲး, အဝဲန့ၣ်မ့ၢ် Sakaret Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. တၢ်ဘျုးလီၤနီၤ.